ကဲတချုးပစးထီၣ်ဒီး ပကဘါထုကဖၣ်ဆိနီၤ, ပကဘါထုကဖၣ်, ပကစးထီၣ်ဒီးကစၢ်ယွၤလၢ တချုးလၢပလဲၤဆူတၢ်ဘူၣ်တၢ်ဘါ ပအိၣ်ဒီးတၢ်စံးထီၣ်ပတြၢၤကစၢ်ယွၤလီၤ. ဘါထုကဖၣ်သကိး. ယွၤပကစၢ်ဧၢ, စံးဘျုးနၤဒိၣ်မးလၢနမ့ၢ်ကစၢ်လၢအဲၣ်ပှၤ ဆိၣ်ဂ့ၤဆှၢပှၤ, လီၤဆီဒၣ်တၢ် ပဝဲသူၣ်ဘီၣ်သးစၢ်သ့ၣ်တဖၣ် လၢတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အပူၤန့ၣ် ကစၢ်အိၣ်ဒီးပှၤ, ကစၢ်မၤဘံၣ်မၤဘၢပှၤ, ကစၢ်ပၢဒီးပၢဃာ်ပှၤ, ကစၢ်ဒုးကူၣ်သ့ဖးဘၣ်ပှၤလၢတၢ်ခဲလၢာ်အပူၤအဃိဒီး တၢ်ဘျုးဒိၣ်မးန့ၣ်လီၤ. ပၢ်ယွၤဧၢ, သးခုဒီးစံးဘျုးကစၢ် လၢတကတီၢ်နၣ်ရံၣ်က့ ပန့ၢ်ဘၣ်တၢ်အခွဲး, ကစၢ်ဟ့ၣ်ဒံးပှၤတၢ်မူအသါ လၢပကစံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤ, ဃုာ်ဒီးယွၤအပှၤဂီၢ်မုၢ်သ့ၣ်တဖၣ်အဃိဒီးတၢ်ဘျုးဒိၣ်မးန့ၣ်လီၤ. တၢ်အဆိကတၢၢ်ဒုးပကွဲမုာ်ကစၢ်လီၤ. မ့တမ့ၢ်လၢကစၢ်ပမၤမနုၤမးတသ့တန့ၢ်ဘၣ်. ကစၢ်သးညီအိၣ်ဒီးပှၤ, ဒ်န့ၣ်အသိး ကယဲၢ်မ့ၢ်တၢ်ဒ့တၢ်အူအပီးအလီ, ကယဲၢ်မ့ၢ်စဲးဖီကဟၣ်သ့ၣ်တဖၣ်, ဃုာ်ဒီး line connection မ့ၢ်အူ, ဒ်သိးဒီးကလဲၤသးလၢအဂ့ၢ်အဝီအဂီၢ်န့ၣ် ပလိၣ်ကစၢ်အတၢ်မၤစၢၤသပှၢ်ပှၢ်, ဒီးပအးလီၤစ့ၢ်ကီးတၢ်ပီးလီခဲလၢာ်ဆူကစၢ်အစုပူၤလၢကစၢ်ဆိးကါသူလၢ် လၢကစၢ်အလၤကပီၤအဂီၢ်လီၤ. ဆိၣ်ဂ့ၤဘၣ် ပှၤလၢကတီခိၣ်ရိၣ်မဲမၤသကိးတၢ်, ဆိၣ်ဂ့ၤက့ၤယွၤအပှၤဂီၢ်မုၢ်သ့ၣ်တဖၣ်, ဒီးဆိၣ်ဂ့ၤဘၣ်စ့ၢ်ကီးဒံး ပပုၢ်ကိးဂၤဒဲး လၢကမၤသကိးတၢ်တဂၤလၢအလီၢ်အကျဲအသနၢၣ်ဒၣ်ဝဲ, ဒီးတဟါညါအံၤ တကတီၢ်နၣ်ရံၣ်ခဲအံၤ ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤ ကမ့ၢ်ဒၣ်ဝဲတၢ်ဟဲလၢသူၣ်လၢသးဒီးလၢတၢ်မ့ၢ်တၢ်တီနီၢ်နီၢ်, ကမ့ၢ်တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဘၣ်ကစၢ်အသးနီၢ်နီၢ်မၤစၢၤလၢ်ပှၤတက့ၢ်. တြူာ်ကညိကွံာ်ဒီးကွၢ်ကပၤပတၢ်လၢပှဲၤတၢ်အံၤစံးဘါစၢ် တူၢ်လိာ်ပတၢ်သးကညီၤ ပတၢ်ကွဲမုာ် ပတၢ်စံးဘျုးနၤ ထဲလၢခရံာ်အမံၤအဃိ ပဃ့ဒီးစံးဘျုးနၤ ကွဲမုာ်နၤအးလီၤတၢ်ခဲလၢာ်ဆူကစၢ်အစုပူၤ လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. လၢအဂ့ၤကိးဂၤဒဲးလီၤ. ပကသးဝံၣ်စံးထီၣ်ပတြၢၤကစၢ်ယွၤလၢအဆိကတၢၢ်နီၤ. ပကသးဝံၣ်စံးထီၣ်ပတြၢၤကစၢ်ယွၤအါယၤပါယၤ, ပကသးဝံၣ်တၢ်သးဝံၣ်ခံယုၢ် တဟါညါအံၤန့ၣ်, တၢ်သးဝံၣ်အဆိကတၢၢ်တယုၢ်လၢပကသးဝံၣ် မ့ၢ်ဝဲဒၣ်တၢ်ဘျုးပၢ်ဧၢ. တနံၤညါအံၤ ပမုၢ်နံၤမုၢ်သီ လၢပလဲၤခီဖျိဘၣ်အီၤ, ပမ့ၢ်ဘၣ်လဲၤခီဖျိဒ်လဲၣ်ဒ်လဲၣ် တနံၤညါအံၤ တမ့ၢ်မတၤမးဆှၢပှၤဘၣ်, ပှၤလၢအဆှၢပှၤန့ၣ်အိၣ်ထဲတဂၤလီၤ, လၢအမ့ၢ်ဝဲဒၣ်မတၤလဲၣ်, ကစၢ်ယွၤ. ပကဘၣ်စံးထီၣ်ပတြၢၤပကစၢ်ယွၤ. အဃိဒီး တၢ်သးဝံၣ်အဆိကတၢၢ်တယုၢ်ပဝဲကိးဂၤဒဲး, ပကဂဲၤဆၢထၢၣ်သးဝံၣ်သကိးတၢ်သးဝံၣ် အခိၣ်တီမ့ၢ်ဝဲဒၣ် တၢ်ဘျုးပၢ်ဧၢန့ၣ်လီၤ. ပမုၢ်နံၤမုၢ်သီတဖၣ်, ပမုၢ်နံၤမုၢ်သီတဖၣ်, နဲၣ်ကွံာ်ပှၤဖဲဒိၣ်မး, ဆၢကတီၢ် မ့ၢ်ကီဘၣ်ဆၣ်, ထီဘိယွၤဆၢဖှိၣ်တဲပှၤ, တၢ်ဘျုးပၢ်ဧၢ, တၢ်ဘျုးပၢ်ဧၢ, ပစံးဘျုးနၤ လၢထူအလိၤနဟ့ၣ်ပှၤတၢ်မုာ်, လၢတၢ်န့ၣ်ဘၣ်ယိၣ်နပှ့ၤက့ၤပှၤ, တၢ်ဘျုးပၢ်ဧၢ, လၢသးဒီဖျၢၣ်, တၢ်ဘျုးပၢ်ဧၢ, ပစံးဘျုးနၤ, လၢထူအလိၤ တၢ်သးဝံၣ်အသီတယုၢ်လၢပကသးဝံၣ်အီၤန့ၣ် သိၣ်လိပှၤလၢမုၢ်ဂီၤ မုၢ်ထူၣ် တုၤလၢမုၢ်နၤ တဘၣ်သးပ့ၤနီၣ်စံးဘျုးကစၢ်ယွၤတဂ့ၤ. တနံၤညါအံၤမ့ၢ်လၢပဝဲလၢပဟဲဖဲအံၤအကျါ ပသးပ့ၤနီၣ်စံးဘျုးကစၢ်ယွၤတဂၤဂၤလံဧါ. ပကဒုးသ့ၣ်နီၣ်ထီၣ်သကိးလိာ်ပသး လၢမုၢ်ဂီၤ မုၢ်ထူၣ်တုၤလၢမုၢ်ဟါ တုၤလၢမုၢ်နၤ ပကမ့ၢ်ပှၤသ့ၣ်တဖၣ်လၢစံးဘျုးကစၢ်ယွၤ ကစၢ်ယွၤပၢၤဃာ်ပှၤ, ကစၢ်ယွၤမၤဘံၣ်မၤဘၢပှၤ, ကစၢ်ယွၤပာ်ပှၤလၢဒံးဆ့လၤ. တနံၤအံၤပကစံးထီၣ်ပတြၢၤပကစၢ်ယွၤ, တၢ်သးဝံၣ်အခိၣ်တီမ့ၢ်ဝဲဒၣ် သးပ့ၤနီၣ်စံးဘျုးယွၤတဂ့ၤ. ယွၤပကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ပမ့တမ့ၢ်တၢ်နီတမံၤဘၣ်ဆၣ်သနာ်က့ဒီးကစၢ်ဧၢ, ပပလၢၢ်ဘၣ်လီၤတံၢ်လီၤဆဲး လၢနမ့ၢ်ကစၢ်လၢအအဲၣ်ပှၤ, တမ့ၢ်လၢနအဲၣ်ပှၤလၢအဲၣ်ဝံတၢ်အမံၤဘၣ်. နအဲၣ်ပှၤ, နဟ့ၣ်ပှၤတၢ်လၢအိၣ်ဒီးနၤခဲလၢာ်ခဲဆ့လၢပဂီၢ်, နမ့ၢ်ကစၢ်လၢအမၤဘံၣ်မၤဘၢပှၤ, ဒီးနမ့ၢ်ကစၢ်လၢအကတိၤတၢ်ဒီးပှၤ, နမ့ၢ်ကစၢ်လၢအဒုးပလီၢ်ပှၤ, နမ့ၢ်ကစၢ်လၢအဆှၢပှၤလီၤလိၢ်လီၤလး လၢတနံၤဘၣ်တနံၤ တၢ်လဲၤခီဖျိသ့ၣ်တဖၣ်အပူၤအဃိဒီး ကစၢ်ဧၢ, တၢ်ဘျုးဒိၣ်မးန့ၣ်လီၤ. လၢသးဒီဖျၢၣ်ညါ စံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. ဆၢကတီၢ်နၣ်ရံၣ်ခဲအံၤ ပဝဲကိးဒံးနီၢ်ဂၤဒဲး ပပာ်ဖှိၣ်ထီၣ်ပသး ဒီးပစံးထီၣ်ပတြၢၤကစၢ်ယွၤလီၤ. ကစၢ်ဧၢ, တူၢ်လိာ်ပတၢ်စံးဘျုးနၤ, ဒီးတၢ်အိၣ်မူဆူညါစ့ၢ်ကီး ပသုတမ့ၢ်ပှၤသ့ၣ်တဖၣ်လၢသးပ့ၤနီၣ် စံးဘျုးပကစၢ်ယွၤလၢပတၢ်အိၣ်မူအပူၤတဂ့ၤ. မ့ၢ်ဂ့ၢ်ဒ်လဲၣ်ကစၢ်ဧၢ, နမ့ၢ်ကစၢ်လၢအိၣ်ဒီးအဘျုးအဖှိၣ်အါမး လၢပဝဲတဂၤဒီးကိးဒံးနီၢ်ဂၤဒဲးအဂီၢ်အဃိဒီး တၢ်အိၣ်မူဆူညါလၢအိၣ်လီၤတဲာ်သ့ၣ်တဖၣ် ကစၢ်ဧၢ, သိၣ်လိပှၤ ဒ်သိးဒီးပကစံးထီၣ်ပတြၢၤမၤလၤကပီၤဘၣ်ကစၢ်ယွၤ လၢတၢ်နုာ်ပၢၢ်နၢ်ပၢၢ်နီၢ်နီၢ်အပူၤ, ဒီးပကဒုးသးခုဘၣ်ပကစၢ် လၢပသးသမူလၢအိၣ်လီၤတဲာ်သ့ၣ်တဖၣ်, ကစၢ်ဧၢသိၣ်လိပှၤတက့ၢ်. ဆိၣ်ဂ့ၤကစၢ်ဖိမုၣ်ဖိခွါကိးဂၤဒဲး လၢအမၤသကိးတၢ်တဂၤလၢအလီၢ်ဒၣ်ဝဲ, ကစၢ်ကမၤပှဲၤက့ၤန့ၢ်တၢ်လၢအလိၤသ့ၣ်တဖၣ်, ဒီးတကတီၢ်နၣ်ရံၣ်ခဲအံၤကစၢ်ဧၢ, တူၢ်လိာ်ဘၣ်ပသးပနီၢ်ခိ, ပအးလီၤက့ၤဆူကစၢ်အစုပူၤ မ့ၢ်ဒၣ်ကစၢ်အတၢ်အဃိလီၤ. တၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်ရဲၣ်တၢ်ကျဲၤခဲလၢာ်စ့ၢ်ကီး ပလုၢ်ထီၣ်အးလီၤဆူကစၢ်အစုပူၤလီၤ. အိၣ်ပိာ်မၤစၢၤပှၤ, ပၢဒီးပၢၤက့ၤပှၤဒ်တၢ်ဘၣ်ကစၢ်အသး, တၢ်ဂ့ၤတအိၣ်နီတမံၤဘၣ်. ထဲလၢခရံာ်အမံၤအဃိပဃ့, ဒီးပစံးဘျုးက့ၤနၤလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးလီၤ. ကစၢ်ဆိၣ်ဂ့ၤက့ၤယွၤအပှၤမုၣ်ကိးဂၤဒဲး ထူထူတီၤတီၤတက့ၢ်. တၢ်ဘျုး. တၢ်ဘျုးနီၢ်မးန့ၣ်လီၤ. မ့ၢ်လၢတၢ်ဆၢကတီၢ်ဘၣ်လံအဃိ ပကစးထီၣ်သကိး ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ဆိပဝဲကိးဒံနီၢ်ဂၤဒဲး ပကရူၢ်သကိး ပကျဲးစၢးကရၢမီထိၣ်လၢမ့ၢ်ဝဲဒၣ် လံာ်ယိၤဟၣ်အဆၢဒိၣ် 8 အဆၢဖိ 32 န့ၣ်လီၤ. လံာ်ယိၤဟၣ်အဆၢဒိၣ် 8 အဆၢဖိ 32, ဒီးသုကသ့ၣ်ညါတၢ်မ့ၢ်တၢ်တီ, ဒီးတၢ်မ့ၢ်တၢ်တီန့ၣ် ကမၤထူၣ်ဖျဲးသုလီၤ. တၢ်ဘျုးနီၢ်မးန့ၣ်လီၤ. ခဲအံၤပဝဲကိးဒံနီၢ်ဂၤဒဲး ပကဂဲၤဆၢထၢၣ်ဒီးသးအိၣ်သကိး ထါအသီ 353, ထါအသီ 353, ဆူလီၢ်ထီၣ်ထီ အိၣ်ဝဲဒၣ်လွံၢ်ဆၢ, ပမ့ၢ်ထံၣ်ဒီးပကသးအိၣ်သကိးကိးဆၢဒဲးန့ၣ်တက့ၢ်. ယအုၣ်လၢယဲ အုၣ်လၢဆူညါ, ဂုၢ်ဖိထီၣ်ကျဲ ဆူမူခိၣ်ထါ, ဘါထုကဖၣ်ယဲန့ၣ်လီၤ. စးအမိၢ်ယၤဆူလီၢ်ထီၣ်ထီ, ဒုးဆၢထၢၣ်ယၤလၢစးမဲာ်ညါ, လၢမူခိၣ်လီၢ်ထီၣ်ထီတဖၣ်, လီၤထီၣ်န့ၢ်ဒံး ယတုၤတ့ၢ်လံ, စးအမိၢ်ယၤဘူးလၢနထံၣ် တၢ်သးဒ့ဒီကဒံကဒါ, တဘၣ်ယသး, တမုာ်ယဘၣ်, ပှၤဂၤမ့ၢ်အဲၣ်ကအဲၣ်ဒၣ်ဝဲ, မ့ၢ်လီၤထီၣ်ထီယဃုဒၣ်ယဲ, ဒုးဆၢထၢၣ်ယၤလၢစးမဲာ်ညါ, လၢမူခိၣ်လီၢ်ထီၣ်ထီတဖၣ်, လီၤထီၣ်န့ၢ်ဒံး ယတုၤတ့ၢ်လံ, စးအမိၢ်ယၤဘူးလၢနထံၣ်. ယသးအိၣ်ဖှိၣ်တၢ်လ့ပစီ, မူခိၣ်လံာ်ပျၢ် မ့ၢ်အူဒံးတြီ, သးဝံၣ်တၢ်လၢတၢ်စူၢ်တၢ်နာ်, ဒ်မူခိၣ်ဖိသးဝံၣ်လၢတၢ်, ဒုးဆၢထၢၣ်ယၤလၢစးမဲာ်ညါ, လၢမူခိၣ်လီၢ်ထီၣ်ထီတဖၣ်, လီၤထီၣ်န့ၢ်ဒံး ယတုၤတ့ၢ်လံ, စးအမိၢ်ယၤဘူးလၢနထံၣ်. မ်လၢယလီၤထီၣ်ထီကတၢၢ်, ဒီးသးဝံၣ်လၢတၢ်စံးပတြၢၤ, ဆၢသၢကစၢ်တၢ်မိၢ်ယၤ, တုၤလၢယတုၤယလီၤလၢတၢ်, ဒုးဆၢထၢၣ်ယၤလၢစးမဲာ်ညါ, လၢမူခိၣ်လီၢ်ထီၣ်ထီတဖၣ်, လီၤထီၣ်န့ၢ်ဒံး ယတုၤတ့ၢ်လံ, စးအမိၢ်ယၤဘူးလၢနထံၣ်. တၢ်ဘျုးနီၢ်မးန့ၣ်လီၤ. စံးဘျုးဘၣ်ပသရၣ်လၢတီခိၣ်ရိၣ်မဲန့ၢ်ပှၤလၢထါသးဝံၣ်, ဒီးစံးဘျုးဘၣ်ပဒီပုၢ်ဝဲၢ်မုၣ်လၢန့ၢ်ပှၤတၢ် ဒီးစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးန့ၣ်လီၤ. ခဲအံၤကဖးထီၣ်လံာ်စီဆှံထဲတတီၤ, ဒ်ပသရၣ်မုၣ်လၢကဟ့ၣ်တၢ်ကစီၣ်ဃုထၢပာ်ဝဲအသိးန့ၣ်လီၤ. ဖျါဝဲဒၣ်ဖဲ 1 သ့းစၤလနံ အဆၢဒိၣ် 5 အဆၢဖိ 17 ဒီး 18, 1 သ့းစၤလနံ အဆၢဒိၣ် 5 အဆၢဖိ 17 ဒီး 18, ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ဖးကဒီးသတဘျီ, ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤ တၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ခဲအံၤပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်မုၣ် ဒီကထၢမူမူဝါ လၢကဟ့ၣ်ခီဟ့ၣ်နီၤလုၢ်အီၣ်လုၢ်အီပှၤလၢကစၢ်ကလုၢ်ကထါလၢလၢပှဲၤပှဲၤန့ၣ်လီၤ. နံၤလၢအဂ့ၤကိးဂၤဒဲး, အဆိန့ၣ် သးခုဒီးစံးဘျုးဘၣ် ကစၢ်ယွၤအဘျုးအဖှိၣ်ဒိၣ်နီၢ်မးန့ၣ်လီၤ. မ့ၢ်အဂ့ၢ်ဒ်လဲၣ်န့ၣ် ယဒိးန့ၢ်ဘၣ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်တမံၤလၢ ယဘၣ်ဟဲဒီးရ့လိာ်မုာ်လိာ်သကိးဒီး ပပူၤဒိၣ်စၢ်လံၤသ့ၣ်တဖၣ် လၢကတီၢ်ဒီးနၣ်ရံၣ်ဆၢကတီၢ်န့ၣ်လီၤ. ဒီးအပူၤကွံာ်တသီခံသီန့ၣ် ပပူၤသရၣ် အဝဲစဲးယၤ phone ဒီးတဲဝဲဒၣ်လၢ သရၣ်မုၣ် တၢ်တနွံညါအံၤန့ၣ်မ့ၢ်ဝဲဒၣ် MIT ဒ်အဃိန့ၣ်ဒီး ယဘၣ်ဟဲဒီးဟ့ၣ်ဝဲဒၣ်တၢ်ကစီၣ်လၢ ပတၢ်အိၣ်ဖှိၣ်ပူၤ ဒီးတဘျီဃီဒၣ်လဲာ် ပပူၤသရၣ်န့ၣ် အဝဲကွဲမုာ်ဝဲဒၣ်လၢ မ့ၢ်သ့န့ၣ်ဒီး ဟါခီလီၤဆံးအဆၢကတီၢ်ဒၣ်လဲာ် ကဟ့ၣ်န့ၢ်ပှၤတၢ်ကစီၣ်အဂီၢ်န့ၣ်လီၤ. ဒ်လဲၣ်ဒ်လဲၣ်ဂ့ၤ ယသးခုဒိၣ်နီၢ်မးန့ၣ်လီၤ. ဘၣ်မနုၤအဃိလဲၣ်န့ၣ် အခဲအံၤ ပမ့ၢ်ကွၢ်တၢ်လီၢ်ကိးပူၤဒဲးန့ၣ် သးစၢ်သ့ၣ်တဖၣ်တအိၣ်က့ၤလၢၤဘၣ်. ပမ့ၢ်တၢ်အိၣ်ဖှိၣ်ခဲလၢာ်, ပမ့ၢ်လဲၤကွၢ်လၢတမ့ၢ်မးဖံးဘၣ် တၢ်အိၣ်ဖှိၣ်ခဲလၢာ်န့ၣ် သးစၢ်သ့ၣ်တဖၣ်န့ၣ် ပတသ့ထံၣ်က့ၤလၢၤဘၣ်. ပမ့ၢ်တဲက့ၤန့ၣ် လၢအပူၤကွံာ်နံၣ်သ့ၣ်တဖၣ် ပမ့ၢ်ကွၢ်က့ၤန့ၣ် အိၣ်ကျဲးစၢးကျဲးအဆၢကတီၢ်, စံးအံၤအဆၢကတီၢ်န့ၣ် သးစၢ်သ့ၣ်တဖၣ်ဟူးဂဲၤ, ဒီးတၢ်သူၣ်ဝံၣ်သးဆၢ, ဒီးပထံၣ်ဘၣ်ဝဲဒၣ်အကျိၤကျိၤ, ဘၣ်ဆၣ်သနာ်က့န့ၣ်ဒီး ပထံကီၢ်တၢ်အိၣ်သးအဖီခိၣ်န့ၣ် ပထံကီၢ်ဒီဘ့ၣ်ညါ ပဘၣ်ကွၢ်ဆၢၣ်မဲာ်ဝဲဒၣ် တမ့ၢ်မးပဝဲပှၤခရံာ်ဖိသ့ၣ်တဖၣ်ဘၣ်, ဒီးပှၤလၢအိၣ်လၢ ကီၢ်တဘ့ၣ်အံၤအပူၤဒၣ်လဲာ် ပဘၣ်ကွၢ်ဆၢၣ်မဲာ်ဝဲဒၣ်န့ၣ်လီၤ. အဃိန့ၣ်ဒီးယဆိကမိၣ် ယကဟ့ၣ်ခီဟ့ၣ်နီၤ ပသူၣ်ဘီၣ်သးစၢ်သ့ၣ်တဖၣ်မနုၤလဲၣ်, ယအဲၣ်ဒိးတဲဖျါထီၣ်မနုၤလဲၣ်, ယဆိကမိၣ်, ဒီးတခီန့ၣ် ယသးတမုာ်ဘၣ်, ယသးတမုာ်ဘၣ်, ယမ့ၢ်တဲက့ၤဝဲဒၣ်လၢသးစၢ်အဂ့ၢ်လံန့ၣ် ယသးန့ၣ်တမုာ်ဘၣ်. အခဲအံၤန့ၣ် ပမ့ၢ်ကွၢ်က့ၤန့ၣ် သူၣ်ဘီၣ်သးစၢ်တနီၤဒီးအိၣ်လၢ ပမ့ၢ်ကွၢ်န့ၣ် Zoom ညါပူၤလၢကအိၣ်ဆီဒီး, တနီၤနီၤန့ၣ် ကကွၢ်ဝဲဒၣ်လၢ online ညါပူၤလၢကအိၣ်ဆီဒီး, ဒီးတနီၤနီၤဒၣ်လဲာ် အခဲအံၤအိၣ်လၢပသိးပကျါလီၤဘၣ်နီၤ. ယဲစ့ၢ်မၤက့ၤဒၣ်လဲာ်ထီဘိန့ၣ် ယကွၢ်ဃီၤဝဲဒၣ် ပဆီထံသီတၢ်အိၣ်ဖှိၣ် မ့ၢ်မၤဝဲဒၣ် တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် တဘျီတခီၣ် ယမ့ၢ်ချုးအဆၢကတီၢ်န့ၣ် ယကွၢ်ထီၣ်ဆီဒီလီၤ. မ့ၢ်တချုးလဲၣ် မ့ၢ်ချုးအဆၢကတီၢ်န့ၣ် ယအီလီၤကွၢ်ဆီဒီဒ်န့ၣ်စ့ၢ်မ့ၢ်ဘၣ်နီၤ. စီၤယဆိကမိၣ် အီပှၤလၢဒ်သိးယၤသ့ၣ်တဖၣ်လၢ ပသိးပကျါန့ၣ် ကအိၣ်ဆီဒီလီၤ. ဒီးဟီၣ်ခိၣ်ဒီတဘ့ၣ်အပူၤဒၣ်လဲာ် ဘၣ်သ့ၣ်သ့ၣ်ကအိၣ်ဝဲဒၣ်န့ၣ်လီၤဘၣ်နီၤ. အဃိန့ၣ်ဒီး တၢ်ရဲၣ်တၢ်ကျဲၤဒ်သိးအံၤန့ၣ် တၢ်ကဲဘျုးကဲဖှိၣ်လၢ ပဝဲဒၣ် ပှၤလၢအစူၢ်က့ၤနာ်က့ၤဖိသ့ၣ်တဖၣ် ပဖိပလံၤလၢအိၣ်လၢတၢ်လီၢ်အယံၤ ဒီးတဟဲတုၤဘၣ်ဝဲဒၣ်လၢပသိးပကျါမစါန့ၣ်ဒီး အဝဲသ့ၣ်ဒိးန့ၢ်ဘၣ်က့ၤဝဲဒၣ်တၢ်ခွဲးတၢ်ယာ်တမံၤလၢ ဘူၣ်သကိးဘါသကိးတၢ်ဒီးပဝဲလၢတၢ်သးတဖျၢၣ်ဃီပူၤသ့ဝဲ ဒ်သိးအံၤန့ၣ်မ့ၢ်ဝဲဒၣ်လၢယွၤအတၢ်ကတဲာ်ကတီၤတမံၤန့ၣ်လီၤ. ဒီးစးထီၣ်လၢ COVID, စးထီၣ်လၢ COVID ဒီး ပထံကီၢ်ကဲလီၤသးဒ်န့ၣ်န့ၣ် ဟီၣ်ခိၣ် ပဝဲထံဖိကီၢ်ဖိသ့ၣ်တဖၣ် တမ့ၢ်မးပဝဲဘၣ်, ပကီၢ်ပယီၤဖိသ့ၣ်တဖၣ် တၢ်လီၢ်ကိးပူၤဒဲး ပအိၣ်ဝဲတကဲဘၣ်. ပဘၣ်အိၣ်မူဒ်လဲၣ်, ပဘၣ်ဘါယွၤလၢ Zoom န့ၣ် အဆင်ပြေဆီဒီလါ, အဆင်ပြေဆီဒီဧါ, ဒီးကစၢ်ယွၤအိၣ်ဆီဒီဧါ, ပဆိကမိၣ်အကလုာ်ကလုာ်လီၤ. ဘၣ်ဆၣ်သနာ်က့န့ၣ် အခဲအံၤဒီး ပမ့ၢ်ကွၢ်က့ၤန့ၣ် ပတၢ်ဘၣ်လီၤဘၣ်စးလံ, အဆင်ပြေလံ, ညီနုၢ်လံဘၣ်နီၤ, ညီနုၢ်လံ ဘၣ်လီၤဘၣ်စးလံဒီး ပတအိၣ်လၢဖဲအံၤမစါန့ၣ်ဒီး ပဘူၣ်သကိးဘါသကိးတၢ်ဒီးကစၢ်ယွၤလၢတၢ်တမံၤမံၤအဃိန့ၣ်ဒီး မ့ၢ်ဝဲဒၣ်တၢ်ခွဲးတၢ်ယာ်ဖးဒိၣ်လၢတမံၤန့ၣ်လီၤ. တဟါညါအံၤန့ၣ် ယဲနီၢ်ကစၢ် ယအဲၣ်ဒိးဟ့ၣ်ခီဟ့ၣ်နီၤမနုၤလဲၣ်န့ၣ် တၢ်အရ့ဒိၣ်သ့ၣ်တဖၣ်ဒီးအိၣ်ဝဲဒၣ်အါမး, တၢ်အကါဒိၣ်သ့ၣ်တဖၣ်အိၣ်ဝဲဒၣ်အါမး, အခဲအံၤယမ့ၢ်သံကွၢ်က့ၤ ဝံသးစူၤ ဂဲၤဆၢထၢၣ်တဲန့ၢ်အီၤန့ၣ် ပှၤကတဲဒၣ်လၢတဂၤတမံၤတဂၤတမံၤလီၤ, တဒ်သိးဘၣ်. တၢ်ဝဲအံၤန့ၣ် တဘၣ်ဘၣ်န့ၣ်ဒီး ပတဲလၢတသ့ဘၣ်, ဘၣ်ခဲလၢာ်လီၤဘၣ်နီၤ, အတၢ်ထံၣ်ဒီးအတၢ်ဘၣ်သး ဘၣ်ဝဲခဲလၢာ်န့ၣ်လီၤဘၣ်နီၤ. အဃိန့ၣ်ဒီး တနွံညါအံၤန့ၣ် မ့ၢ်စ့ၢ်ကီး ကီၢ်ပယီၤ ယွၤဂ့ၢ်ဘီညါဖၠၣ်စိမိၣ် မုၢ်နံၤ, မုၢ်နံၤအဆၢကတီၢ်ဒၣ်လဲာ် ဒ်သိး တၢ်လီၢ်ကိးပူၤဒဲးဒၣ်လဲာ် ပှၤသရၣ်သမါခၢၣ်စးသ့ၣ်တဖၣ်န့ၣ် ဟးဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဟ့ၣ်ဘါ ဝဲဒၣ်တၢ်အိၣ်ဖှိၣ်သ့ၣ်တဖၣ်န့ၣ် ပထံၣ်ဖျါထီၣ်က့ၤဝဲဒၣ်န့ၣ်လီၤ. ဒီးတချုးယလဲၤဆူတၢ်ဟ့ၣ်ဂံၢ်ဟ့ၣ်ဘါအဆၢကတီၢ်န့ၣ် ယအဲၣ်ဒိးပာ်ဖျါထီၣ်က့ၤတၢ်မနုၤလဲၣ်န့ၣ် ကၠိတဖျၢၣ်အံၤပူၤ ဒ်သိးတၢ်မၤလိမၤဒိးအတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. အပူၤကွံာ် 20 အသီ 20 မုၢ်နံၤဖိန့ၣ် ပအိၣ်ဒီး ပဖိပလံၤလၢအိၣ်လၢတီအူဝ့ၢ်တခီန့ၣ် ပလဲၤဒီးဆၢဝဲဒၣ် MIT Liberal Arts Program လၢညါန့ၣ် ပှၤကိးဝဲဒၣ် BAS Program အခဲအံၤန့ၣ် Liberal Arts Program န့ၣ် ပလဲၤဒီးဆၢ တီအူန့ၣ် ပှၤလဲၤဒီးဆၢအိၣ်အါက့လီၤ. ဖိ သူၣ်ဘီၣ်သးစၢ်သ့ၣ်တဖၣ် ပလဲၤတုၤလၢဖဲန့ၣ်မးထံၣ်ဝဲဒၣ် အိၣ် ယထံၣ်ဒီးယသးခုကသ့ၣ်အီၤ ဘၣ်မနုၤလဲၣ်န့ၣ် တၢ်ရဲၣ်တၢ်ကျဲၤတမံၤအံၤန့ၣ် ပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ် တၢ်ခွဲးတၢ်ယာ်တမံၤလၢပဘၣ်မၤလိတၢ်ကသ့ဝဲအဂီၢ်န့ၣ်လီၤ. အဃိန့ၣ်ဒီး ယအဲၣ်ဒိးပာ်ဖျါထီၣ်ဝဲဒၣ်လၢ ဒ်သိး theology program သ့ၣ်တဖၣ်န့ၣ်လီၤ. Theology program သ့ၣ်တဖၣ်န့ၣ် မနုၤအိၣ်လဲၣ်န့ၣ် PhD အိၣ် MIT D.Min အိၣ် CBTS D.Min အိၣ် MTheo အိၣ် MDiv အိၣ် MACS MTL အိၣ်ဝဲဒၣ်န့ၣ်လီၤ. တၢ်ဝဲန့ၣ် theology program ပဒီပုၢ်ဒီဝဲၢ်သ့ၣ်တဖၣ်အကျါ ပှၤလၢအဲၣ်ဒိးမၤလိဝဲဒၣ် ထူဂ့ၤယွၤဂ့ၤန့ၣ်ဒီး ပဆဲးကျိးအီၤ ပလဲၤထီၣ်ဝဲသ့ဝဲဒၣ်န့ၣ်လီၤ. ဒီးဒ်န့ၣ်အသိး liberal arts program သ့ၣ်တဖၣ်န့ၣ်လၢအိၣ်ဝဲဒၣ်န့ၣ်လီၤ. ယကပာ်ဖျါထီၣ်န့ၢ်အီၤတစဲးန့ၣ်လီၤ. BA ဒီး BSc, MACS, MAPS, MAGS ဒီး MAID program သ့ၣ်တဖၣ်အိၣ်ဝဲဒၣ်န့ၣ်လီၤ. အဃိန့ၣ်ဒီး တၢ် liberal arts program သ့ၣ်တဖၣ်န့ၣ် မ့ၢ်စ့ၢ်ကီး သူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ် အိးထီၣ်ဝဲဒၣ်ကျဲတဘိလၢပကဘၣ်မၤလိဝဲကသ့ဝဲအဂီၢ်န့ၣ်ဒီး ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ် ပသူၣ်ဘီၣ်သးစၢ်သ့ၣ်တဖၣ် ပကမၤလိသကိး အခဲအံၤလီၤလီၤဆဲးဒီး မၤလိဝဲဒၣ်လၢ online program အဃိန့ၣ်ဒီး ပမ့ၢ်သးစဲ အဲၣ်ဒိးမၤလိတၢ်န့ၣ်ဒီး ပဆဲးကျိးအီၤဒီး ထီၣ်မၤလိဝဲဒၣ်သ့ဝဲဒၣ်အဂီၢ်န့ၣ်လီၤ. ဒီး MIT Day 2025, 2026 တၢ်မၤ ကၠိအနံၣ်ပူၤဒၣ်လဲာ် တၢ်တိာ်ထူန့ၣ်မ့ၢ်ဝဲဒၣ်လၢ အတိတ်ကိုသုံးသပ် ပစ္စုပ္ပန်၌ ရှင်သန် အနာဂတ်မျိုးဆက်ကို မြှင့်တင် န့ၣ်လီၤ. တၢ်ဝဲအံၤန့ၣ် ပမ့ၢ်ကွၢ်က့ၤန့ၣ် လၢအကျါန့ၣ် ပာ်ဃုာ်ဝဲဒၣ် ပဝဲနၤယၤ ပဝဲသူၣ်ဘီၣ်သးစၢ်သ့ၣ်တဖၣ်အဂီၢ် တၢ်ခွဲးတၢ်ယာ် ဒီးပခိၣ်ပနၢ်သ့ၣ်တဖၣ် ဒ်သိး တၢ်ဘူၣ်တၢ်ဘါခိၣ်နၢ်သ့ၣ်တဖၣ်ဒၣ်လဲာ် အဝဲသ့ၣ်အဲၣ်ဒိးဒုးဒိၣ်ထီၣ်ပသူၣ်ဘီၣ်သးစၢ်သ့ၣ်တဖၣ်, ပဘၣ်ဒုးဒိၣ်ထီၣ်အီၤဒ်လဲၣ်, နီၢ်ခိမ့ၢ်ဂ့ၤ နီၢ်သးမ့ၢ်ဂ့ၤ, ပကအိၣ်ဒီးတၢ်ထံၣ်, ပကအိၣ်ဒီးတၢ်သ့ၣ်ညါ, ပကအိၣ်ဒီးလၢ ယွၤအတၢ်သိၣ်လိအပူၤ, ယွၤအတၢ်ပၢတၢ်ဆှၢအပူၤဒၣ်လဲာ် ပဝဲသူၣ်ဘီၣ်သးစၢ်သ့ၣ်တဖၣ် ပကဘၣ်အိၣ်မူဝဲဒ်လဲၣ်အဂီၢ်ဒၣ်လဲာ် ဒုးဆူၣ်ထီၣ်ဟ့ၣ်ဂံၢ်ဟ့ၣ်ဘါန့ၣ် ပထံၣ်ဖျါထီၣ်က့ၤဝဲဒၣ်န့ၣ်လီၤ. အဃိန့ၣ်ဒီး ယဆိကမိၣ် သူၣ်ဘီၣ်သးစၢ်သ့ၣ်တဖၣ်အဂီၢ်န့ၣ် ယကဘၣ်တဲမနုၤလဲၣ်, အခဲအံၤအဆၢကတီၢ် တၢ်ကတိၤမးတအိၣ်က့ၤလၢၤဘၣ်. ယဘၣ်တဲ ယဘၣ်ဟ့ၣ်ဘါဝဲအဂီၢ်ဒၣ်လဲာ် ယထးခိၣ်န့ၣ် တဟဲထီၣ်က့ၤလၢၤဘၣ်. တၢ်ကတိၤလၢ ဒ်သိးယဘၣ်တဲက့ၤအီၤဒ်လဲၣ် တအိၣ်က့ၤလၢၤဘၣ်. ဘၣ်ဆၣ်သနာ်က့န့ၣ်ဒီး ပဝဲန့ၣ် ပှၤလၢအစူၢ်က့ၤနာ်က့ၤဖိသ့ၣ်တဖၣ် ပနာ်ဝဲဒၣ်ကစၢ်လၢအမူဝဲတဂၤ, ပနာ်ဝဲဒၣ်လၢသ့တၢ်လၢကစၢ်တဂၤန့ၣ် ကစၢ်ယွၤန့ၣ်မၤသ့တၢ်ခဲလၢာ်လီၤ. လၢယွၤအမဲာ်ညါန့ၣ် တၢ်မနုၤမးတအိၣ်ဘၣ်. တၢ်ကီတၢ်ခဲသ့ၣ်တဖၣ်ဒၣ်လဲာ် အိၣ်ဝဲဒၣ်လၢကစၢ်ယွၤအဖီလာ်လီၤ. အခက်အခဲပြဿနာတွေတောင်မှ ဘုရားရဲ့အောက်မှာပဲရှိတယ်. အဃိန့ၣ်ဒီး ပဝဲကိးဒံနီၢ်ဂၤဒဲးန့ၣ် ပဘၣ်အိၣ်ဒီးတၢ်ဂံၢ်ဆူၣ်ဘါဆူၣ်လၢကစၢ်ယွၤ, ပဘၣ်ကိးထီၣ်ဝဲဒၣ်ကစၢ်ယွၤ, ထီဘိန့ၣ် ပဘၣ်ကတိၤတၢ်ဒီးကစၢ်ယွၤ. ယကတိၤတၢ်တသ့ဘၣ်, ယဘၣ်ကတိၤအီၤလၢပှၤမဲာ်ညါဒ်လဲၣ်, ယဘၣ်ကတိၤတၢ်လၢကစၢ်ယွၤဒ်လဲၣ်, တလိၣ်ဘၣ်. တလိၣ်ဘၣ်, ပဘၣ်ကတိၤတၢ်လၢကစၢ်ယွၤန့ၣ် တလိၣ်မးဒ်သိးကပျၢ်အလ့ကၤ, ဆၣ်တတၢၣ်ပ့ၤတတၢၣ်ဒ်န့ၣ်တလိၣ်ဘၣ်. ဒ်ပကတိၤတၢ်ဝဲသ့ဝဲအသိး ပကတိၤတၢ်လၢကစၢ်ယွၤသ့ဝဲဒၣ်အဂီၢ်န့ၣ်ဒီး တဟါညါအံၤ ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဝဲဒၣ်န့ၣ်လီၤ. မုၢ်ကပပူၤ အနီၢ်ကစၢ်ပာ်ဖျါထီၣ်ဝဲဒၣ်လၢ တၢ်ဃုထၢထီၣ်ဝဲဒၣ် ထူကလုာ်ယွၤကထါ တၢ်ဟ့ၣ်ဂံၢ်ဟ့ၣ်ဘါအဖီခိၣ်ဒၣ်လဲာ် လံာ်စီဆှံဖိတဆၢန့ၣ်လီၤ. ဖျါဖဲ 1 သ့းစၤလနံ အဆၢဖးဒိၣ် 5 အဆၢဖိ 17 တုၤလၢ 18, ဖျါဖဲ 1 သ့းစၤလနံ အဆၢဖးဒိၣ် 5 အဆၢဖိ 17 တုၤလၢ 18, ဘါထုကဖၣ်တၢ်တထံၣ်ဃီတက့ၢ်. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်အဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢ ယ့ၣ်ၡူးခရံာ်အပူၤလၢသုဂီၢ်လီၤ. ဖဲအံၤန့ၣ် ပာ်ဖျါထီၣ်ဝဲဒၣ်လၢ ပမ့ၢ်အိၣ်တဂၤလၢပဘၣ်ဘါထုကဖၣ်တၢ်လီၤ. ပမ့ၢ်အိၣ်တဂၤလၢပဘၣ်ဘါထုကဖၣ်သ့လီၤ. ပမ့ၢ်အိၣ်ခံဂၤလၢပဘၣ်ဘါထုကဖၣ်တၢ်လီၤ. ပဘၣ်ဘါထုကဖၣ်သ့ဝဲဒၣ်န့ၣ်လီၤ. ပမ့ၢ်အိၣ်အါဂၤလၢပကဘၣ်ပာ်ဖှိၣ်ဒီး ပဘၣ်ဘါထုကဖၣ် ပဘၣ်စံးဘျုးကစၢ်ယွၤကသ့ဝဲဒၣ်န့ၣ်လီၤ. အဃိန့ၣ်ဒီး ပဝဲကိးဒံနီၢ်ဂၤဒဲး ပဘၣ်ကတိၤတၢ်ဒီးကစၢ်ယွၤ ခီဖျိလၢတၢ်ထုကဖၣ်န့ၣ်လီၤ. တၢ်ထုကဖၣ်န့ၣ် ပဝဲပှၤခရံာ်ဖိအတၢ်အိၣ်မူန့ၣ် တၢ်ထုကဖၣ်မ့ၢ်တအိၣ်န့ၣ် အခီပညီတအိၣ်ဘၣ်. တၢ်ကတိၤတၢ်ဒီးကစၢ်ယွၤ မ့ၢ်တအိၣ်န့ၣ် တၢ်မ့ၢ်ကတဲသိးလီၤဘၣ်နီၤ တၢ်အခီပညီတအိၣ်ဘၣ်, တၢ်မနုၤမး တအိၣ်က့ၤလၢၤဘၣ်ဒၣ်လဲာ်အိၣ်ဝဲဒၣ်န့ၣ်လီၤ. အဃိန့ၣ်ဒီး ပမ့ၢ်ကဲထီၣ်ဝဲဒၣ်ပှၤခရံာ်ဖိန့ၣ်ဒီး ပဘၣ်ကတိၤတၢ်ဒီးကစၢ်ယွၤသ့, ပဘၣ်ဘါထုကဖၣ်ဒီးကစၢ်ယွၤ, ပဘၣ်ဃ့ထီၣ်ကိးထီၣ်ကစၢ်ယွၤ, တၢ်လၢပမိၣ်န့ၢ်သးလီတၢ်သ့ၣ်တဖၣ်, တၢ်လၢပဘၣ်တူၢ်ဘၣ်ခီၣ်ဘၣ်တၢ်သ့ၣ်တဖၣ်န့ၣ် ပဘၣ်ဃ့ဒီးကစၢ်ယွၤ, ပဘၣ်ကတိၤတၢ်ဒီးကစၢ်ယွၤကသ့ဝဲအဂီၢ်ဒၣ်လဲာ် တဟါညါအံၤန့ၣ် ယကတဲာ်ကတီၤဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်န့ၣ်လီၤ. အဃိန့ၣ်ဒီးတၢ်တိာ်ထူန့ၣ် ယဃုထၢထီၣ်က့ၤဝဲဒၣ်လၢ အါထီၣ်လၢတၢ်ထုကဖၣ်, ဒိၣ်ထီၣ်အါထီၣ်လၢတၢ်ထုကဖၣ်န့ၣ်လီၤ. ပဘါထုကဖၣ်တၢ်လီၤ. ညီနုၢ်လၢပဘါထုကဖၣ်တၢ်လီၤ. ဘၣ်ဆၣ်သနာ်က့န့ၣ်ဒီး အခဲအံၤအဆၢကတီၢ်န့ၣ် မ့ၢ်သ့န့ၣ် မ့ၢ်ကတိၤတၢ်ဒီးကစၢ်ယွၤ ဒိၣ်ထီၣ်အါထီၣ်တက့ၢ်. ဘါထုကဖၣ်ကစၢ်ယွၤလၢ ဒိၣ်ထီၣ်အါထီၣ်ဝဲအဂီၢ်ဒၣ်လဲာ် သးအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ပဝဲဒၣ်ယွၤအပှၤမုၣ်ကိးဒံနီၢ်ဂၤဒဲးန့ၣ်လီၤ. ဒီးပမ့ၢ်ကွၢ်က့ၤန့ၣ် တၢသ့းစၤလနံန့ၣ် ပှၤလၢအကွဲးတၢ်တဂၤန့ၣ် မ့ၢ်ဝဲဒၣ်စီၤပီလူးအနီၢ်ကစၢ်, အဝဲကွဲးဖျါထီၣ်ဝဲဒၣ်, ကွဲးဖျါထီၣ်ဝဲဒၣ်လၢအပူၤန့ၣ် ပာ်ဖျါထီၣ်ဝဲတၢ်မနုၤသ့ၣ်တဖၣ်လဲၣ်န့ၣ် တၢ်အိၣ်ဖှိၣ်အဂ့ၢ်အကျိၤသ့ၣ်တဖၣ်န့ၣ် ပာ်ဖျါထီၣ်က့ၤဝဲဒၣ်န့ၣ်လီၤ. လၢတၢ်အိၣ်ဖှိၣ်တဖၣ်အပူၤန့ၣ် ပဘၣ် တၢ်အိၣ်ဖှိၣ်ဖိလံၤသ့ၣ်တဖၣ် ပကအိၣ်မူဒ်လဲၣ်, ပကကြၢးမၤဒ်လဲၣ်, ပတၢ်အိၣ်မူ, ပဘၣ်ရ့ဒီးကစၢ်ယွၤ, ပဘၣ်အိၣ်မူဝဲဒ်လဲၣ်အဂီၢ်ဒၣ်လဲာ် ဖဲအံၤန့ၣ် ပာ်ဖျါထီၣ်ဝဲဒၣ်န့ၣ်လီၤ. ဝံၤဒီးပဝဲဒၣ်ပှၤခရံာ်ဖိသ့ၣ်တဖၣ် ပသကဲးပဝး, ပတၢ်ထံၣ်, ပတၢ်သိၣ်တၢ်ဘျဲတဖၣ်န့ၣ် ကစၢ်ခရံာ်မၤလိာ်တ့ၢ်ဝဲအသိးန့ၣ်ဒီး ပဘၣ်အိၣ်ဝဲဒၣ်, ပဘၣ်မူထွဲဝဲဒၣ်, ပဘၣ်မၤထွဲဝဲဒၣ်, ဒီးအသုတထံၣ်က့ၤဝဲဒၣ်တၢ်ကမၣ်တဂ့ၤအဂီၢ် ပဘၣ်တဲနၢ်ပၢၢ်လိာ်သးကသ့ဝဲအဂီၢ်န့ၣ် ပာ်ဖျါထီၣ်က့ၤဝဲဒၣ်န့ၣ်လီၤ. အဃိန့ၣ်ဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ် တဘျီတခီၣ်န့ၣ် ပတၢ်ထံၣ်သ့ၣ်တဖၣ်န့ၣ် ထီန့ၢ်ဒံးအခဲအံၤ ဒ်သိးပှၤသးပှၢ်သ့ၣ်တဖၣ်တၢ်လၢအအိၣ်, ဒီးခဲခါဆၢကတီၢ် တၢ်အိၣ်သး ဒ်သိးစဲးဖီကဟၣ်မ့ၢ်ဂ့ၤ, IT တခီမ့ၢ်ဂ့ၤ, ပဝဲန့ၣ် ပထံၣ်ဆိ, ပထံၣ်ဆိ ပမၤသ့ထီၣ်အါကံ, ဒီးပမၤသ့ထီၣ်အါကံဒီး တဘျီတခီၣ်ဒၣ်လဲာ် ပမၤသ့ထီၣ်ဒိၣ်ကဲၣ်ဆိး, ပထံၣ်သ့ၣ်ညါဒိၣ်ကဲၣ်ဆိးဒီး တဘျီတခီၣ်န့ၣ် တၢ်သိၣ်တၢ်သီသ့ၣ်တဖၣ်လၢ ပမိၢ်ပပၢ်သိၣ်လိသီလိတၢ်, ပသရၣ်သမါသ့ၣ်တဖၣ် သိၣ်လိသီလိတၢ်သ့ၣ်တဖၣ်န့ၣ် တဘျီတခီၣ်ကဲထီၣ်က့ၤဝဲဒၣ်လၢ အတၢ်ကမၣ်တဘၣ်ဘၣ်ဒ်န့ၣ်စ့ၢ်မ့ၢ်သ့ၣ်တဖၣ်ဒၣ်လဲာ် ပတၢ်ထံၣ်သ့ၣ်တဖၣ် ဟဲဝၤနုာ်ဝဲဒၣ်သ့ဝဲဒၣ်န့ၣ်လီၤ. အဃိန့ၣ်ဒီး အသုတကဲထီၣ်ဒ်အံၤတဂ့ၤ, အသုတနၢ်ပၢၢ်ဒ်အံၤတဂ့ၤအဂီၢ်ဒၣ်လဲာ် ထီဘိန့ၣ် ပနီၢ်ကစၢ်ဒၣ်လဲာ် ပဘၣ်ရ့ဒီးကစၢ်ယွၤ, ပဘၣ်ကတိၤတၢ်ဒီးကစၢ်ယွၤ, ဒ်ခရံာ်မၤလိာ်တ့ၢ်ဝဲအသိး, ကစၢ်ယွၤဆှၢဝဲအသိးန့ၣ်ဒီး ပဘၣ်အိၣ်မူဝဲဒၣ်, ပဘၣ်ဒိကနၣ်ဝဲဒီး ပဘၣ်ပိာ်ထွဲထီၣ်ဝဲအဂီၢ်န့ၣ် ပာ်ဖျါထီၣ်က့ၤဝဲဒၣ်န့ၣ်လီၤ. အဃိန့ၣ်ဒီး လၢပတၢ်အိၣ်မူပူၤန့ၣ် တၢ်လၢအရ့ဒိၣ်အကါဒိၣ်သ့ၣ်တဖၣ် အိၣ်ဝဲဒၣ်အါမးအကျါ, ပဘၣ်ဃုထၢထီၣ်တမံၤန့ၣ် မ့ၢ်ဝဲဒၣ်ပဝဲပှၤခရံာ်ဖိသ့ၣ်တဖၣ်အဂီၢ်ဒီး မ့ၢ်ဝဲဒၣ် တၢ်ကတိၤတၢ်ဒီးကစၢ်ယွၤ ခီဖျိလၢတၢ်ထုကဖၣ်န့ၣ်လီၤ. ဃ့တၢ်တက့ၢ်, ဃ့ကွၢ်, ဃ့ကွၢ်, တၢ်လၢဃ့တၢ်ခဲလၢာ်န့ၣ် ကစၢ်ယွၤဟ့ၣ်ပှၤလီၤ. မ့ၢ်တနာ်န့ၣ်ဃ့ကွၢ်. အဃိန့ၣ်ဒီးတဘျီန့ၣ် သရၣ်ဒိၣ်တဂၤန့ၣ်တဲဝဲဒၣ်, သုတဘၣ်ဃ့ကစၢ်ယွၤလၢ တၢ်နါစိၤတဂ့ၤဒဲး, အဝဲတဲ, တဘၣ်ဃ့ကစၢ်ယွၤတၢ်အါအါတဂ့ၤဒဲး. ဘၣ်မနုၤဃိလဲၣ်န့ၣ် ကစၢ်ယွၤန့ၣ် မ့ၢ်ဃ့တၢ်န့ၣ် အဝဲဟ့ၣ်ဝဲဒၣ်ခဲလၢာ်အဃိန့ၣ်ဒီး တၢ်လၢပတမိၣ်သးလီ, ပတမိၣ်န့ၢ်သးလီအဆၢကတီၢ်မး မ့ၢ်မၤန့ၢ်လံန့ၣ်ဒီး ကဲထီၣ်က့ၤဝဲဒၣ်လၢပဂီၢ်န့ၣ် တၢ်သးတံာ်တာ် ပတပျီက့ၤလၢၤဘၣ်ဘၣ်. အဃိန့ၣ်ဒီး သရၣ်တဂၤန့ၣ်တဲဝဲဒၣ်လၢ သုမ့ၢ်ဃ့တၢ်န့ၣ် ဃ့အဘၣ်အဘၣ်လီၤ. ဘၣ်မနုၤဃိလဲၣ်န့ၣ် အနီၢ်ကစၢ်ဃ့ဘူးဝဲဒၣ်ဒီး အဝဲဃ့ထီၣ်ကစၢ်ယွၤဒ်လဲၣ်န့ၣ် ကစၢ်ယွၤ ဝံသးစူၤဆိၣ်ဂ့ၤယဲၢ်ဟံၣ်ဖိဃီဖိ, ယဖိမုၣ်ဖိခွါသ့ၣ်တဖၣ် အတၢ်ကူၣ်ဘၣ်ကူၣ်သ့သ့ၣ်တဖၣ် ကဒိၣ်ထီၣ်ထီထီၣ်, ကလဲၤကဘၣ်လဲၤမၤလိဝဲဒၣ်ထံဂုၤကီၢ်ဂၤ, အိၣ်ဒီးဟံၣ်ဖိဃီဖိအိၣ် အဝဲဃ့တၢ်ခဲလၢာ်အသေးစိတ်လီၤ. ဖဲန့ၣ်အခါန့ၣ် အနီၢ်ကစၢ် ဒ်အတၢ်ဃ့ဝဲအသိး အဝဲဒိးန့ၢ်စီဒီလီၤ. မၤပှဲၤတၢ်ထုကဖၣ်န့ၣ် လၢပှဲၤစီဒီလီၤ. ဒီးကဲထီၣ်ဂ့ၤဒ်လဲၣ်န့ၣ် အဖိမုၣ်ဖိခွါသ့ၣ်တဖၣ်န့ၣ် ပှၤလၢအဖျဲး, လဲၤမၤလိတၢ်လၢထံဂုၤကီၢ်ဂၤထီၣ်ပှၢ်ဒီး လဲၤအိၣ်ကၢခဲလၢာ်လၢထံဂုၤကီၢ်ဂၤဒီး လၢဟံၣ်ပူၤဃီပူၤန့ၣ် အိၣ်တ့ၢ်ဒၣ် ဒီးမုၢ်ခံဂၤလီၤ. ဖဲန့ၣ်အခါမး အဝဲ သ့ၣ်နီၣ်က့ၤဝဲဒၣ်အတၢ်ထုကဖၣ်, တၢ်ဝဲန့ၣ် ယဃ့ဘူးကစၢ်ယွၤဘၣ်နီၤ. ယဃ့ဘူးကစၢ်ယွၤအဃိန့ၣ်ဒီး အဝဲတဲဖျါထီၣ် သုန့ၣ် သုမ့ၢ်ဘါထုကဖၣ် သုမ့ၢ်ဃ့တၢ်န့ၣ် ကွၢ်ဃ့ကွၢ်ဃ့ဘၣ်နီၤ. အဃိယအဲၣ်ဒိးတဲတၢ်န့ၣ် ကတိၤကွၢ်လၢကစၢ်ယွၤ, ဃ့တၢ်လၢကစၢ်ယွၤ, ကစၢ်ယွၤန့ၣ် ဒိကနၣ်ဝဲဒၣ်ပတၢ်ထုကဖၣ်ခဲလၢာ်န့ၣ်လီၤ. အခဲအံၤပသူၣ်ဘီၣ်သးစၢ်သ့ၣ်တဖၣ်န့ၣ် ပမၤလိမၤဒိးဝဲအဂီၢ်န့ၣ် တၢ်ကီတၢ်ခဲအိၣ်ဝဲဒၣ်အါမး, ဒီးပဘၣ်လဲၤမၤလိတၢ်ဖဲလဲၣ်, ဒီးတနီၤနီၤဒၣ်လဲာ် ဒ်သိး grade သ့ၣ်တဖၣ်န့ၣ် တပှဲၤက့ၤလၢၤဘၣ်. ဒ်န့ၣ်သးမျိုးဒီး ပဘၣ်ဆူမဲာ်ညါ ပဘၣ်လဲၤထီၣ်မၤလိဖဲလဲၣ်န့ၣ် တၢ်ကီတၢ်ခဲသ့ၣ်တဖၣ် အိၣ်ဝဲဒၣ်အါမး. ဖဲအဆၢကတီၢ်န့ၣ် ပကတိၤဘူးကစၢ်ယွၤတဘျီဘျီဧါ. ပဃ့အိးထီၣ်က့ၤဝဲဒၣ် ကစၢ်ယွၤကအိးထီၣ်န့ၢ်ပကျဲဒီး ပဃ့ဘူးတဘျီဘျီဧါ. အဃိန့ၣ်ဒီး ဃ့ကွၢ်, ဃ့ ပကျဲသ့ၣ်တဖၣ်ကဖျိထီၣ်ဝဲအဂီၢ်, ပတၢ်အိၣ်မူဆူညါ မုၢ်တနံၤန့ၣ် အခဲအံၤ သူၣ်ဘီၣ်သးစၢ်လၢအဆ့ၣ်နီၤတၢ်ဖဲအံၤခဲလၢာ်န့ၣ် မုၢ်တနံၤန့ၣ် သုဘၣ်ဟံးထီၣ်ဖီၣ်ထီၣ်က့ၤဝဲဒၣ် ပထံကီၢ်, သုဘၣ်ဟံးထီၣ်ဖီၣ်ထီၣ်က့ၤဝဲဒၣ် တၢ်အိၣ်ဖှိၣ်တၢ်ဖံးတၢ်မၤ လၢဟံၣ်ဃီတၢ်ဖံးတၢ်မၤ, မုၢ်တနံၤန့ၣ် အခဲအံၤကယဲၢ်မ့ၢ်ခဲလၢာ်န့ၣ် သုတၢ်လီၤ. အဃိန့ၣ်ဒီး ခဲလၢာ်န့ၣ် သုဘၣ်ပၢတၢ်, သုဘၣ်ဖီၣ်တၢ်, သုဘၣ်ကွၢ်ဝဲဒၣ်, သုဘၣ်ဆၢထၢၣ်ဟံးန့ၢ်ဝဲဒၣ်မူဒါသ့ၣ်တဖၣ်န့ၣ် သုဘၣ်အိၣ်ဒီးတၢ်ကူၣ်သ့လီၤ. သုဘၣ်အိၣ်ဒီးတၢ်ကူၣ်သ့လီၤ. ဝံၤဒီး သုမ့ၢ်လဲၤတၢ်တပူၤလၢ်လၢ်န့ၣ် ကတိၤတၢ်ဒီးကစၢ်ယွၤဒီး ဃ့ဝဲဒၣ်ကစၢ်ယွၤလၢ သုကျဲအိၣ်ကပူၤအိၣ်, ကစၢ်ယွၤကအိၣ်ဒီးသုဒီး ကနဲၣ်လိဝဲဒၣ် သုကသ့ဝဲအဂီၢ်န့ၣ်လီၤ. 1 သ့းစၤလနံ 5:17 အပူၤန့ၣ် မ့ၢ်ကဒီးဖးဖျါထီၣ်ဝံၤလံ, ပာ်ဖျါထီၣ်ဝဲဒၣ် ဘါထုကဖၣ်တၢ်တထံၣ်ဃီတက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်န့ၣ်လီၤ. ကစၢ်ယွၤသးလီဝဲဒၣ်လၢ သုဘၣ်ကတိၤဝဲဒၣ်လၢကစၢ်ယွၤ, သုဘၣ်ကတိၤတၢ်, သုဘၣ်ရ့ဒီးကစၢ်ယွၤ, ပှၤလၢကတိၤတၢ်ဒီးကစၢ်ယွၤ, ပှၤလၢအရ့ဒီးကစၢ်ယွၤန့ၣ် ကစၢ်ယွၤကအိၣ်ဒီးသုဒီး သုကပူၤဖျဲးကွံာ်ဝဲဒၣ်လၢတၢ်အၢတၢ်သီကျဲအိၣ်ကပူၤအိၣ်သ့ၣ်တဖၣ်န့ၣ်လီၤ. ပအဲၣ်ဒိးတဲဒၣ်န့ၣ် ဖးဝဲဒၣ်လံာ်စီဆှံအါအါ, ကတိၤဝဲဒၣ်လၢကစၢ်ယွၤ, ဒီးဖဲန့ၣ်အခါန့ၣ် လံာ်စီဆှံပူၤန့ၣ် တၢ်လံာ်ကျိၤခဲလၢာ်သ့ၣ်တဖၣ်န့ၣ်မ့ၢ်ဝဲဒၣ်လၢ ကစၢ်ယွၤသိၣ်လိဝဲဒၣ်ပဝဲအဃိန့ၣ်ဒီး ပတလဲၤတုၤဝဲဒၣ် တၢ်ဟးဂူာ်ဟးဂီၤအကျဲဘၣ်. ဒီးမ့မ့ၢ်တခီဒၣ်လဲာ် ပလဲၤတုၤက့ၤဝဲဒၣ်လၢ တၢ်မုာ်တၢ်ခုၣ် ဒီးတၢ်ဂ့ၤတၢ်ဝါ, ပကဲထီၣ်ပှၤတဂၤဒၣ်လဲာ် ကဲထီၣ်က့ၤဝဲဒၣ် ပှၤလၢအိၣ်ဒီးသူၣ်ဂ့ၤသးဝါ, ပှၤလၢအိၣ်ဒီးအဂံၢ်ဆူၣ်ဘါဆူၣ်, ပှၤလၢအိၣ်ဒီးအသကဲပဝးဂ့ၤသ့ၣ်တဖၣ်န့ၣ်လီၤ. ပမ့ၢ်ကွၢ်က့ၤန့ၣ် လၢပတၢ်အိၣ်မူ ကစၢ်ယွၤန့ၣ် ကတဲာ်ကတီၤပဝဲအဂီၢ်, တၢ်လၢအလိၣ်သ့ၣ်တဖၣ်, တၢ်လၢအလိၣ်သ့ၣ်တဖၣ် တချုးပဃ့ထီၣ်ဒ်တၢ်လဲၣ် အဝဲသ့ၣ်ညါဆိပာ်စၢၤဝံၤလံ. သးလီဝဲဒၣ်လၢ ပဘၣ်ဃ့ထီၣ်, ပဘၣ်ဃ့ထီၣ်, ပဘၣ်ဃ့ထီၣ်လၢကစၢ်ယွၤအအိၣ် တကးဒံးဘၣ်ဒၣ်လဲာ် ပဘၣ်ဃ့သကွံာ်ကညး တၢ်လၢပမိၣ်န့ၢ်သးလီတၢ်တမံၤလၢ်လၢ်အဖီခိၣ်န့ၣ် ယွၤကမၤလၢမၤပှဲၤ ဒီးကဆိၣ်ဂ့ၤဝဲဒၣ် ပဝဲသ့ၣ်တဖၣ်အဂီၢ်န့ၣ် ပမ့ၢ်ကွၢ်က့ၤလၢလံာ်စီဆှံပူၤန့ၣ် တၢ်လၢယွၤအတၢ်ဘၣ်သးသ့ၣ်တဖၣ်န့ၣ် အိၣ်ဝဲဒၣ်အါမး, တၢ်လၢယွၤအတၢ်ဘၣ်သးသ့ၣ်တဖၣ်န့ၣ် အိၣ်ဝဲဒၣ်အါမး လၢအကျါန့ၣ်မ့ၢ်ဝဲဒၣ် ယွၤအတၢ်ဘၣ်သးတမံၤန့ၣ်မ့ၢ်ဝဲဒၣ် ပဘၣ်ကတိၤတၢ်ဒီးကစၢ်ယွၤ ခီဖျိလၢတၢ်ထုကဖၣ်န့ၣ်လီၤ. ဝံၤဒီးတၢ်ထုကဖၣ်န့ၣ်ဒီး အိၣ်ဒီးအစိကမီၤဒီး ခီဖျိလၢတၢ်ထုကဖၣ်အဃိန့ၣ်ဒီး ဒ်သိးတၢ်ဆူးတၢ်ဆါသ့ၣ်တဖၣ်န့ၣ် ဘျါထီၣ်ဝဲဒၣ်ဒီး ခီဖျိလၢတၢ်ထုကဖၣ်အဃိန့ၣ်ဒီး ဒ်သိးတၢ်ဒုးတၢ်ယၤသ့ၣ်တဖၣ်ဒၣ်လဲာ် အိၣ်ကတီၤက့ၤဝဲဒၣ်, မၤဟးဂီၤကွံာ်ဝဲဒၣ် သ့ဝဲဒၣ်န့ၣ်လီၤ. ဝံၤဒီးခီဖျိလၢတၢ်ထုကဖၣ်အဃိန့ၣ်ဒီး ပှၤလၢအသံဒၣ်လဲာ် ဟဲက့ၤမူထီၣ်က့ၤဝဲဒၣ်န့ၣ်လီၤ. တၢ်ဝဲအံၤန့ၣ် ပမ့ၢ်ဖးကွၢ်က့ၤန့ၣ် လံာ်စီဆှံပူၤန့ၣ် အိၣ်ဝဲဒၣ်အါမးန့ၣ်လီၤ. အဃိန့ၣ်ဒီး ပဝဲသူၣ်ဘီၣ်သးစၢ်သ့ၣ်တဖၣ် ယအဲၣ်နီၢ်ကစၢ်ဒီး ယအဲၣ်ဒိးဟ့ၣ်ဂံၢ်ဘါဝဲဒၣ်န့ၣ် အခဲအံၤဆူမဲာ်ညါ ပကျဲသ့ၣ်တဖၣ်ဟါမၢ်လံ, ပကျဲသ့ၣ်တဖၣ်တအိၣ်က့ၤလၢၤဘၣ်. ဒီးပတၢ်မုၢ်လၢ်သ့ၣ်တဖၣ်န့ၣ် မနုၤသ့ၣ်တဖၣ်လဲၣ်, ပဘၣ်အိၣ်မူဝဲဒ်လဲၣ်, ပတၢ်မုၢ်လၢ်သ့ၣ်တဖၣ်ဟါမၢ်လံ. ဒီးတၢ်လၢတဟါမၢ်တမံၤန့ၣ်မ့ၢ်ဝဲဒၣ် ပဘၣ်ကတိၤတၢ်ဒီးကစၢ်ယွၤ, မ့ၢ်သ့ထီၣ် မ့ၢ်အါထီၣ် မ့ၢ်ဒိၣ်ထီၣ်န့ၣ် ယွၤကအိးထီၣ်န့ၢ်ပကျဲန့ၣ်လီၤ. မ့ၢ်လီၤ အခဲအံၤဆၢကတီၢ်ဒီး ပထံကီၢ်အိၣ်ဒီးတၢ်ဖှီၣ်တၢ်ယာ် ဒီးတၢ်ကီတၢ်ခဲအဆၢကတီၢ်န့ၣ်လီၤ. ဒီးမုၢ်တနံၤန့ၣ် ပထံကီၢ်န့ၣ် ကဃံကလၤလီၤ. ဒီးကအိၣ်ဒီးတၢ်အီၣ်ကူၣ်အီပှဲၤလီၤ. ကအိၣ်ဒီးတၢ်လၢတၢ်ပှဲၤလီၤ. မုၢ်တနံၤန့ၣ် ကတုၤဘၣ်လီၤ. တချုးကတုၤဝဲအဆၢကတီၢ်ဒၣ်လဲာ် ပဘၣ်လဲၤခီဖျိဝဲဒၣ် တၢ်ကီတၢ်ခဲသ့ၣ်တဖၣ်, တၢ်နးတၢ်ဖှီၣ်သ့ၣ်တဖၣ်, ဒုးဒၣ်လဲာ်န့ၣ် ယတအဲၣ်ဒိးအိၣ်မူလၢၤဘၣ်, ယအဲၣ်ဒိးဟးထီၣ်ကွံာ်လီၤ, ယတၢ်မုၢ်လၢ်တအိၣ်က့ၤလၢၤဘၣ်. တၢ်ဝဲန့ၣ်ကဲထီၣ်သ့, ဘၣ်မနုၤဃိလဲၣ်န့ၣ် ပမ့ၢ်ဝဲဒၣ်ပှၤကညီအဃိန့ၣ်လီၤ. လၢတၢ်န့ၣ်အဃိန့ၣ်ဒီး တၢ်ထုကဖၣ်န့ၣ် အိၣ်ဒီးအစိကမီၤ, ခီဖျိလၢတၢ်ထုကဖၣ်အဃိန့ၣ်ဒီး ယအဲၣ်ဒိးပာ်ဖျါထီၣ်က့ၤဝဲဒၣ် လၢလံာ်စီဆှံပူၤ ပှၤသၢဂၤ, ပှၤသၢဂၤ ခီဖျိလၢအဝဲသ့ၣ်အတၢ်ထုကဖၣ်အဃိန့ၣ်ဒီး တၢ်မၤနၢၤကွံာ်ဝဲဒၣ်. ဒီးအဝဲသ့ၣ်တဖၣ်န့ၣ် ပမ့ၢ်ကနၣ်ဝံၤဒီး အဝဲသ့ၣ်တဖၣ်န့ၣ် ပှၤလၢအမံၤဟူသၣ်ဖျါအဃိန့ၣ်ဒီး အတၢ်ထုကဖၣ်န့ၣ် အစိကမီၤအိၣ်မး, ပဝဲန့ၣ် မ့ၢ်ဒၣ်သူၣ်ဘီၣ်သးစၢ်ဒ်လီၤ, ပတၢ်ထုကဖၣ်န့ၣ် အစိကမီၤတအိၣ်ဘၣ်, ဒ်န့ၣ်တမ့ၢ်ဘၣ်. ကစၢ်ယွၤအမဲာ်ညါန့ၣ် ပဝဲကိးဒံနီၢ်ဂၤဒဲးန့ၣ် ဒ်သိးသိးလီၤ. ဒ်သိးသိးလီၤအဃိန့ၣ်ဒီး ဒိၣ်မ့ၢ်ဂ့ၤ, ဆံးမ့ၢ်ဂ့ၤ, သွံမ့ၢ်ဂ့ၤ, ဒိၣ်ဆံးပြံသွါခဲလၢာ်, ပရ့ဒီးကစၢ်ယွၤ, ကစၢ်ယွၤကနၣ်ဝဲဒၣ်ပတၢ်ထုကဖၣ် ကိးမံၤဒဲးန့ၣ်လီၤ. အဃိန့ၣ်ဒီးတၢတဂၤ, တၢတဂၤန့ၣ်မ့ၢ်ဝဲဒၣ်စီၤပၤတဂၤ, စီၤပၤဃံးစကံယၤ. တၢ်လၢစီၤပၤဃံးစကံယၤန့ၣ် ပနၢ်ဟူဘၣ်က့ၤဝဲဒၣ်အဂ့ၢ်တနၢနၢၤလီၤ. ဒီးပမ့ၢ်ဖးကွၢ်က့ၤ 2 စီၤပၤအဆၢဖးဒိၣ် 19 တုၤလၢ အဆၢဖးဒိၣ် 19 အဆၢဖိ 15 တုၤလၢ 37 ပူၤန့ၣ် ပမ့ၢ်ဖးကွၢ်က့ၤန့ၣ် ထံၣ်ဖျါထီၣ်တၢ်မနုၤလဲၣ်န့ၣ် အဝဲန့ၣ်စီၤပၤတဂၤနီၤ, တမ့ၢ်ဒ်သိးနးနးယၤယၤဘၣ်. အဝဲစီၤပၤမဆါန့ၣ် ကတိၤတၢ်ဒီးကစၢ်ယွၤ, ရ့ဒီးကစၢ်ယွၤ, ခီဖျိလၢအတၢ်ရ့ဒီးကစၢ်ယွၤ ကတိၤတၢ်လၢကစၢ်ယွၤအဃိန့ၣ်ဒီး ကစၢ်ယွၤဟ့ၣ်ဝဲဒၣ်တၢ်ဆိၣ်ဂ့ၤသ့ၣ်တဖၣ်န့ၣ်လီၤ. ပကနၢ်ဟူဘၣ်က့ၤဝဲဒၣ်အတၢ်ထုကဖၣ်, ဖဲန့ၣ်အခါန့ၣ် ပမ့ၢ်ဖးကွၢ်က့ၤ 2 စီၤပၤ 19 ပူၤန့ၣ် ပမ့ၢ်ဖးကွၢ်က့ၤန့ၣ် ပထံၣ်ဖျါထီၣ်ကွံာ်တၢ်မနုၤလဲၣ်န့ၣ် အဝဲဘါထုကဖၣ်ဝဲဒၣ်, ဘါထုကဖၣ် ဘၣ်မနုၤဘါထုကဖၣ်လဲၣ်န့ၣ် ဖဲန့ၣ်အဆၢကတီၢ်န့ၣ် အၤၡူၢ်အစီၤပၤဒီးအသုးမုၢ်သုးဘိသ့ၣ်တဖၣ်န့ၣ် ဟဲမၤအၢမၤနးဝဲဒၣ်, ဟဲဒုးဝဲဒၣ်ဝ့ၢ်ယရူၤၡလ့ၣ်. ဒီးဖဲန့ၣ်အခါန့ၣ် ထံဖိကီၢ်ဖိသ့ၣ်တဖၣ်, အဝဲန့ၣ်မ့ၢ်ဝဲဒၣ်စီၤပၤဒီးထံကီၢ်ခိၣ်နၢ်တဂၤအဃိန့ၣ်ဒီး ဘၣ်ယိၣ်ဝဲဒၣ် အဘီအမုၢ်နုာ် ပှၤကဟဲမၤတံာ်တာ်အီၤ, ပှၤကဟဲဒုးအီၤ, ပှၤကဟဲနုာ်အီၤန့ၣ်ဒီး နးနးယၤယၤလီၤ. တၢ်ဝဲန့ၣ်ထံကီၢ်နီၤ. ဒ်သိးပဝဲဒၣ်ထံကီၢ်တမ့ၢ်ဒံးဘၣ်. လၢပဟံၣ်ကရၢၢ်န့ၣ် ပှၤမ့ၢ်ဟဲသူၣ်အီၤမ့ၢ်ဂ့ၤ, ပှၤမ့ၢ်ဟဲဘၣ်ဒိအီၤမ့ၢ်ဂ့ၤဒီး ပသးဖျိးပသ့ၣ်အီၤနီၤ. ဘၣ်ဆၣ်သနာ်က့န့ၣ် စီၤပၤတဂၤန့ၣ် ကဟဲဒုးတၢ်လီၤ, ကဟဲဒုးဝဲဒၣ်လၢအထံကီၢ်လီၤ. ဒီးကဟဲမၤအၢမၤနးအီၤလီၤ. ပမ့ၢ်ကွၢ်က့ၤ အၤၡူၢ်အစီၤပၤဒီးသုးမုၢ်သုးဘိန့ၣ် သုးမုၢ်သုးဘိလၢအဖးဒိၣ်တဖုလီၤ. ဒီးဖဲန့ၣ်အခါန့ၣ် စီၤပၤဃံးစကံယၤန့ၣ် အဝဲ ကိၢ်ဂီၤဝဲဒၣ်, ကိၢ်ဂီၤဝဲဒၣ်ဒီး ဘါထုကဖၣ်ဝဲဒၣ်, ဘါထုကဖၣ်ဝဲဒၣ်ဒီးကစၢ်ယွၤအမဲာ်ညါန့ၣ်ဒီး ကစၢ်ယွၤဒိကနၣ်လီၤတံၢ်လီၤဆဲးလီၤ. ဒိကနၣ်လီၤတံၢ်လီၤဆဲးဒီး အဝဲထူၣ်ဖျဲးက့ၤဝဲဒၣ်လၢ အၤၡူၢ်အစီၤပၤဒီးအသုးမုၢ်သုးဘိသ့ၣ်တဖၣ်အမဲာ်ညါန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤန့ၣ် လၢလံာ်စီဆှံပူၤန့ၣ် ခီဖျိလၢတၢ်ထုကဖၣ်အဃိန့ၣ်ဒီး ပှၤလၢအမၤနၢၤသ့ၣ်တဖၣ်အိၣ်ဝဲဒၣ်အါမး, ပှၤလၢ ဒ်သိးဒိးန့ၢ်ဘၣ်က့ၤဝဲဒၣ်တၢ်လၤကပီၤသ့ၣ်တဖၣ်အိၣ်ဝဲဒၣ်အါမး, ခီဖျိလၢတၢ်ထုကဖၣ်အဃိန့ၣ်ဒီး ကဲထီၣ်က့ၤဝဲဒၣ်တၢ်ဂံၢ်ဆူၣ်ဘါဆူၣ်သ့ၣ်တဖၣ်တၢ်လၢ အိၣ်ဝဲဒၣ်အါမးန့ၣ်လီၤ. ဖဲအံၤဒီးစီၤပၤဃံးစကံယၤ ခီဖျိလၢအတၢ်ထုကဖၣ်အဃိန့ၣ်ဒီး အဝဲထူၣ်ဖျဲးကွံာ်ဝဲဒၣ်လၢ ပှၤလၢဒုၣ်ဒါလၢဟဲမၤနၢၤအီၤတဖုအစုပူၤန့ၣ်လီၤ. အဃိန့ၣ်ဒီးပဝဲန့ၣ် ပတမ့ၢ်စီၤပၤဘၣ်, မဆါန့ၣ်ဒီး ပကတိၤတၢ်ဒီးကစၢ်ယွၤသ့, ပကတိၤတၢ်ဒီးကစၢ်ယွၤ လိၤလိၤသ့, လိၤလိၤသ့, အဝဲမ့ၢ်ဟဲဘါန့ၢ်အီၤမး, သရၣ်လၢအဝဲတဂၤမ့ၢ်ဟဲဘါန့ၢ်အီၤမး တမ့ၢ်ဘၣ်ဘၣ်နီၤ. ပနီၢ်ကစၢ်လၢ ကတိၤတၢ်ဒီးကစၢ်ယွၤ တၢ်သ့ဝဲဒၣ်ဒီး တၢ်ဝဲအံၤန့ၣ်မ့ၢ်ဝဲဒၣ် ယွၤအတၢ်ပာ်သးတမံၤ ယွၤအတၢ်ဘၣ်သးတမံၤအဃိန့ၣ်ဒီး မတၤသိၣ်လိန့ၢ်အီၤလဲၣ်, ခရံာ်သိၣ်လိန့ၢ်အီၤအဃိန့ၣ်ဒီး ပဘၣ်အၢၣ်လီၤတူၢ်လိာ် ပနီၢ်ကစၢ်ဒၣ်လဲာ်, ပဘၣ်ဃ့စ့ၢ်ကီး, ဃ့စ့ၢ်ကီး ဒုးတၢ်လဲၣ်န့ၣ် ကဒိးန့ၢ်ဘၣ်က့ၤဝဲဒၣ် တၢ်ဆိၣ်ဂ့ၤကဟဲခီဖျိလၢထးအဂီၢ်န့ၣ်လီၤ. ဒီးခံဂၤတဂၤ ခံဂၤတဂၤန့ၣ် ပမ့ၢ်ကွၢ်က့ၤန့ၣ် ဝံအ့လံယၤ, ဒီးဝံအ့လံယၤအတၢ်ထုကဖၣ်, ဒီးအဝဲန့ၣ်ထီဘိန့ၣ် ဘၣ်ကတိၤန့ၢ်အီၤလၢ ဘၣ်ကတိၤန့ၢ်အီၤလၢကမျၢၢ်ဒီးကစၢ်ယွၤအပၢၢ်စၢၤန့ၣ် အဝဲဘၣ်ကတိၤန့ၢ်အီၤ, ကတိၤန့ၢ်အီၤ ကမျၢၢ်အဲၣ်ဒိးတဲတၢ်မနုၤလဲၣ် တဲဖျါထီၣ်ကစၢ်ယွၤ, ကစၢ်ယွၤအဲၣ်ဒိးတဲတၢ်မနုၤလဲၣ် တဲဖျါထီၣ်ကမျၢၢ်သ့ၣ်တဖၣ်, ဒီးယွၤအပှၤဂီၢ်မုၢ်သ့ၣ်တဖၣ်. ပမ့ၢ်ဖးကွၢ်က့ၤ 1 စီၤပၤ 18 အဆၢဖိ 17 တုၤလၢ 40 ပူၤန့ၣ် ပမ့ၢ်ဖးကွၢ်က့ၤန့ၣ် ထံၣ်တၢ်မနုၤလဲၣ်န့ၣ် ဝံအ့လံယၤန့ၣ် အဝဲ ဖဲန့ၣ်အခါန့ၣ် အဝဲသ့ၣ် ဒုးလီၤအသး, ဒုးလီၤအသးလၢတၢ်မနုၤလဲၣ်န့ၣ် တၢ်ဘူၣ်တၢ်ဘါအဂုၤအဂၤ ဘါ ဘါအဝံသ့ၣ်တဖၣ်န့ၣ် အဝဲန့ၣ် ဒုးလီၤအသး, ဒုးလီၤအသး နကစၢ်ယွၤဒုးဝဲဒၣ် ယကစၢ်ဒုးဝဲဒၣ်ဒီး ဒုးလီၤသးဒီး ကဲ မ့ၢ်စံးဒ်န့ၣ် မတၤအကစၢ်န့ၣ် အဒိၣ်ကတၢၢ်လဲၣ် Almighty God တကယ်ကြီးမြတ်တဲ့ပုဂ္ဂိုလ်လဲၣ် အဝဲသ့ၣ်ဒုးလီၤအသး ဖဲန့ၣ်အခါန့ၣ် ဘါအဝံသ့ၣ်တဖၣ်လၢ အဝဲသ့ၣ်လၢ ဘါထီၣ် ဝံအ့လံယၤလၢအဝဲလၢဘါထုကဖၣ်ဃ့လၢကစၢ်ယွၤအအိၣ်, ကစၢ်ယွၤ နဘၣ်မၤနၢၤကွံာ်လီၤ, နဘၣ်အိၣ်ဒီးယၤလီၤ, နဘၣ်ဂဲၤဆၢထၢၣ်န့ၢ်ယၤလီၤ. ဖဲန့ၣ်အခါန့ၣ် ပထံၣ်ဖျါထီၣ်က့ၤဝဲဒၣ်လၢအဝဲမၤနၢၤဝဲဒၣ် ဘါလအဝံသ့ၣ်တဖၣ်န့ၣ်လီၤ. တၢ်ဝဲန့ၣ် ပမ့ၢ်ကွၢ်က့ၤန့ၣ် တၢ်ဘူၣ်တၢ်ဘါတခီ, ဒီးမ့ၢ်စံးဒ်န့ၣ်ဒီး ပဝဲလၢပကပြၢလိာ်ပသးဒ်န့ၣ်စ့ၢ်မ့ၢ်ဒီး တမ့ၢ်ဘၣ်ဘၣ်နီၤ. ယအဲၣ်ဒိးတဲတၢ်န့ၣ် ခီဖျိလၢ တၢ်ဘူၣ်တၢ်ဘါ တၢ်သ့ၣ်ညါကစၢ်ယွၤ တၢ်ဘူၣ်တၢ်ဘါ တခီဒၣ်လဲာ် ကစၢ်ယွၤ ပဘၣ်ကတိၤတၢ်ဒီးကစၢ်ယွၤန့ၣ် ကစၢ်ယွၤဒိကနၣ်လီၤတံၢ်လီၤဆဲး, ကစၢ်ယွၤဒိကနၣ်လီၤတံၢ်လီၤဆဲးဒီး ကစၢ်ယွၤကဂဲၤဆၢထၢၣ်န့ၢ် ပမဲာ်ညါဒီး မၤနၢၤကွံာ်ဝဲဒၣ် တၢ်ဝဲအံၤန့ၣ် ပထံၣ်ဖျါထီၣ် ပကသ့ၣ်ညါဝဲအဂီၢ်န့ၣ် ယအဲၣ်ဒိးပာ်ဖျါထီၣ်က့ၤဝဲဒၣ်န့ၣ်လီၤ. ဒီးသၢဂၤတဂၤ, သၢဂၤတဂၤန့ၣ်မ့ၢ်ဝဲဒၣ် ဝံအလံၤၡါ, ဝံအလံၤၡါအဂ့ၢ်လၢပနၢ်ဟူဘၣ်ဝဲဒၣ်တနဲနဲၣ်လီၤ. ပမ့ၢ်ဖးကွၢ်က့ၤ 2 စီၤပၤ 4:17 ပူၤန့ၣ် ပထံၣ်ဖျါထီၣ်က့ၤတၢ်မနုၤလဲၣ်န့ၣ် အဝဲမၤဘျါထီၣ်က့ၤဝဲဒၣ်လၢ ဒ်သိး ၡူန့ၣ်မုၣ်အဖိခွါ ၡူန့ၣ်မုၣ်အဖိန့ၣ်သံလံ, သံဘၣ်ဆၣ် ခီဖျိလၢဝံအလံၤၡါအတၢ်ထုကဖၣ်အဃိန့ၣ်ဒီး ဟဲမူထီၣ်က့ၤဝဲဒၣ် တၢ်လီၤဆီ, ပမ့ၢ်ဟီၣ်ခိၣ်ဖိအတၢ်ထံၣ်ဒီးတၢ်လီၤဆီ, ဖဲအံၤလၢပမ့ၢ်ကွၢ်က့ၤလၢလံာ်စီဆှံပူၤလၢပထံၣ်ဖျါထီၣ်က့ၤဝဲဒၣ်န့ၣ်လီၤ. အိၣ်နီၢ်ကီၢ်လီၤ. ခီဖျိလၢတၢ်သံအဃိဒၣ်လဲာ် ပဃ့ထီၣ်ကစၢ်ယွၤ, ပဘါထီၣ်ကစၢ်ယွၤ, ပကတိၤတၢ်ဒီးကစၢ်ယွၤန့ၣ် ဟဲက့ၤမူထီၣ်က့ၤဝဲဒၣ်န့ၣ် ပထံၣ်ဖျါထီၣ်က့ၤဝဲဒၣ်န့ၣ်လီၤ. အဃိန့ၣ်ဒီး အခဲအံၤသူၣ်ဘီၣ်သးစၢ် ပအိၣ်လၢကီၢ်ပယီၤပူၤ ပဝဲကိးဒံနီၢ်ဂၤဒဲး, တၢ်လၢပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ်န့ၣ် တၢ်အခါလီၤ. ပတူၢ်ဝဲခီၣ်ဝဲတကဲဘၣ်, ဒီးပလဲၤခီဖျိတကဲဘၣ်, ဒီးတၢ်အီၣ်တၢ်အီသ့ၣ်တဖၣ် တလၢတလီၢ်လၢၤဘၣ်, ဒီးအပှ့ၤကလံၤဒိၣ်အိၣ်ဝဲဒၣ်အကလုာ်ကလုာ်လီၤ. တၢ်ကီတၢ်ခဲ မ့ၢ်ဒၣ်လၢထံဖိကီၢ်ဖိ ပဝဲပတၢ်ကီတၢ်ခဲ, ဘၣ်ဆၣ်သနာ်က့န့ၣ် ကစၢ်ယွၤန့ၣ် အိၣ်ဒီးပတၢ်ကီတၢ်ခဲအဖီခိၣ် ဒုက္ခပြဿနာ အခက်အခဲတွေရဲ့အပေါ်မှာ ဘုရားရှိတယ်. အခဲအံၤပသူၣ်ဘီၣ်သးစၢ်သ့ၣ်တဖၣ် ပဘၣ်လဲၤခီဖျိလီၤ. ဒီးပဘၣ်လဲၤခီဖျိလီၤ, ပဘၣ်အိၣ်မူဝဲဒၣ်ဆူမဲာ်ညါ, တဒ်သိးလဲၤလဲၤညါဘၣ်, တၢ်ကီတၢ်ခဲသ့ၣ်တဖၣ်အိၣ်, နဟူးဂဲၤမးတန့ၢ်ဘၣ်, နမ့ၢ်ဟူးဂဲၤလံၤလံၤ ကတံာ်လံၤလံၤ, ဟူးဂဲၤလံၤလံၤ ကတံာ်လံၤလံၤ, ကဲထီၣ်က့ၤဝဲဒၣ်တၢ်သးတံာ်တာ်လၢပဂီၢ်. ဘၣ်ဆၣ်သနာ်က့န့ၣ်ဒီး တၢ်သးတံာ်တာ်သ့ၣ်တဖၣ်အဖီခိၣ်န့ၣ် ကစၢ်ယွၤအိၣ်, တၢ်ကီတၢ်ခဲသ့ၣ်တဖၣ်အဖီခိၣ်န့ၣ် ကစၢ်ယွၤအိၣ်, ကတိၤအါထီၣ်လၢကစၢ်ယွၤ, ဘါထုကဖၣ်ဒိၣ်ထီၣ်လၢကစၢ်ယွၤအါအါ, ဒီးမုၢ်တနံၤန့ၣ် ကစၢ်ယွၤကတဲာ်ကတီၤဝဲဒၣ် တၢ်အီၣ်ကူအီပှဲၤ, ဒီးကစၢ်ယွၤကတဲာ်ကတီၤဝဲဒၣ်တၢ်လၢတၢ်ပှဲၤ, ဒီးကစၢ်ယွၤကတဲာ်ကတီၤဝဲဒၣ် တၢ်ဃံတၢ်လၤလၢပဂီၢ်န့ၣ် မ့ၢ်ဝဲဒၣ်ခီဖျိလၢတၢ်ထုကဖၣ်အဃိန့ၣ်လီၤ. န့ၣ်ဒီး ပအဲၣ်ဒိးတဲတၢ်န့ၣ် မုၢ်ဟါနၤအံၤဆၢကတီၢ်န့ၣ် ပဝဲကိးဒံနီၢ်ဂၤဒဲး ဒ်လံာ်စီဆှံပာ်ဖျါထီၣ်တ့ၢ်လံဝဲအသိးန့ၣ်ဒီး ပဘၣ်အိၣ်ဒီးတၢ်ထုကဖၣ်, တၢ်ထုကဖၣ်တထံဃီ, ပကဘၣ်ပာ်ဖှိၣ်ဒီးဘါထုကဖၣ်သကိး, ဒီးပနီၢ်တဂၤမ့ၢ်အိၣ်လၢပဘၣ်ဘါထုကဖၣ်ကတိၤတၢ်ဒီးကစၢ်ယွၤ, ဒီးတၢ်ထုကဖၣ်န့ၣ်အိၣ်ဒီးအသဟီၣ်ဒီး တၢ်ထုကဖၣ်န့ၣ်အိၣ်ဒီးအစိကမီၤ, အဃိန့ၣ်ဒီးမုၢ်ကၢၢ်ပှၤသၢဂၤ, ပှၤသၢဂၤအပူၤန့ၣ် ခီဖျိလၢတၢ်ဒုးတၢ်ယၤ အိၣ်, ဒီးခီဖျိလၢ တၢ်ဘူၣ်တၢ်ဘါ တၢ်ဘၣ်ကွၢ်ဆၢၣ်မဲာ်အပူၤမ့ၢ်ဂ့ၤ, ခီဖျိလၢတၢ်ကီတၢ်ခဲ တၢ်ဘၣ်ဒိဘၣ်ထံး ဒီးတၢ်မၤသံမၤဝီအပူၤဒၣ်လဲာ် ကစၢ်ယွၤန့ၣ် ဒိကနၣ်တၢ်ထုကဖၣ်ခဲလၢာ်န့ၣ်လီၤ. ဒီးပဝဲနၤယၤ ပဝဲယွၤပှၤမုၣ်ကိးဒံနီၢ်ဂၤဒဲး, ပဝဲသူၣ်ဘီၣ်သးစၢ်ကိးဒံနီၢ်ဂၤဒဲးဒၣ်လဲာ် ယအဲၣ်ဒိးဟ့ၣ်ဂံၢ်ဘါ ပတၢ်အိၣ်မူပူၤန့ၣ် တၢ်လၢပဘၣ်ဃုထၢထီၣ်က့ၤ တၢ်လၢအရ့ဒိၣ်အကါဒိၣ်သ့ၣ်တဖၣ်န့ၣ် ကအိၣ်ဝဲဒၣ်အါကံလီၤ. ယဘၣ်ဃုထၢဝဲဒၣ်ယမူၤဧါ, ယဘၣ်ဃုထၢဝဲဒၣ်ယတၢ်ဖံးတၢ်မၤ, ယဘၣ်ဃုထၢက့ၤဝဲဒၣ်လၢ ဒ်သိးတၢ်မၤဂ့ၤမၤစၢၤဧါ, ယဘၣ်ဃုထၢထီၣ်က့ၤဝဲဒၣ်လၢ ဒ်သိးတၢ်ဖံးတၢ်မၤဧါ, ယဘၣ်ဃုထၢက့ၤဝဲဒၣ်လၢ ဒ်သိးတၢ်ကူၣ်ဘၣ်ကူၣ်သ့ဧါ, ကအိၣ်ဝဲဒၣ်အါမးန့ၣ်လီၤ. ကအိၣ်ဝဲဒၣ်အါကံ. ဘၣ်ဆၣ်သနာ်က့န့ၣ်ဒီး လၢအကျါန့ၣ် တၢ်အဒိၣ်ကတၢၢ်, တၢ်အဒိၣ်ကတၢၢ်, တၢ်အရ့, တၢ်အဒိၣ်ကတၢၢ်ဒီးတၢ်အစူၢ်ကတၢၢ်န့ၣ် မ့ၢ်ဝဲဒၣ်လၢတၢ်ထုကဖၣ်, တၢ်ထုကဖၣ် တၢ်ကတိၤတၢ်ဒီးကစၢ်ယွၤန့ၣ်ဒီး ယွၤကဖျါထီၣ်လၢပလိၤ, ဒီးယွၤကအိၣ်ဖှိၣ်ဒီးပလိၤ, ဒီးကစၢ်ယွၤကဒိကနၣ်ဒီး ကမၤလၢမၤပှဲၤက့ၤဝဲဒၣ် ပတၢ်ထုကဖၣ်သ့ထီၣ်ဝဲဒၣ်န့ၣ်လီၤ. အဃိန့ၣ်ဒီးလၢခံကတၢၢ်န့ၣ် ယအဲၣ်ဒိးမၤကတၢၢ်က့ၤဝဲဒၣ်လၢ ပတၢ်အိၣ်မူပူၤန့ၣ် ပဘၣ်ကွၢ်ဆၢၣ်မဲာ်တၢ်သ့ၣ်တဖၣ် ဒ်မိၢ်အလီၢ် ပၢ်အလီၢ် တၢ်ဘူၣ်တၢ်ဘါအလီၢ် ဖိဒံဖိသၣ်အလီၢ်ဒၣ်လဲာ် အိၣ်ဝဲဒၣ်အါမးသနာ်က့န့ၣ်ဒီး ပကအိၣ်ဒီးတၢ်သးဒူ, ပကအိၣ်ဒီးတၢ်သးသဟီၣ်နီၢ်နီၢ်ဒီး ပကအိၣ်မူလဲၤခီဖျိဒီး ဒုးအကတၢၢ် ယွၤအကတဲာ်ကတီၤဝဲဒၣ် တၢ်ဃံတၢ်လၤအပူၤဒၣ်လဲာ် ပအိၣ်ဒီးတၢ်ဂံၢ်ဆူၣ်ဘါဆူၣ်အပူၤ ပကဟံးန့ၢ်သကိးယွၤအတၢ်ဆိၣ်ဂ့ၤ ဒီးခီဖျိလၢပတၢ်ထုကဖၣ်, ခီဖျိလၢပတၢ်ရ့ဒီးကစၢ်ယွၤ တၢ်ထုကဖၣ်အဃိန့ၣ်ဒီး တၢ်လၢတၢ်ပှဲၤသ့ၣ်တဖၣ်န့ၣ် ကလူလီၤဂာ်လီၤဘၣ်လၢပလိၤဒီး ပကအိၣ်ဒီးတၢ်အီၣ်ကူၣ်အီပှဲၤန့ၣ် မ့ၢ်ဝဲဒၣ်တၢ်ဟ့ၣ်ဂံၢ်ဘါတဆံးတက့ၢ်န့ၣ်လီၤ. တၢ်ဘျုး တၢ်ဘျုးနီၢ်မးန့ၣ်လီၤ. စံးဘျုးဘၣ်သရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်ကလုၢ်ကထါလၢလၢပှဲၤပှဲၤ, မ်ယွၤအဘျုးအဖှိၣ်ထူထူတီတီကလီၤဘၣ်လၢနလိၤန့ၣ်တက့ၢ်. ခဲအံၤပကနၢ်ဟူဘၣ်တၢ်သးအုးလၢသူၣ်ဘီၣ်သးစၢ်သ့ၣ်တဖၣ်အခါ အိၣ်ဃုာ်ဒီးတၢ်ထၢဖှိၣ်န့ၣ်လီၤ. ဆိပှၤကလုၢ်ထီၣ်န့ၢ်ပှၤဒိၣ်မးမုၢ်န့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်ခွါကွဲၤဖျိးစိန့ၣ်လီၤ. ရၢၢ်သကိးတၢ်မၤဘူၣ်ဘၣ်သးဖိယၤ, ပစံးဘျုးနၤဒိၣ်မးလၢနအဲၣ်ပှၤ နဆိၣ်ဂ့ၤပှၤ နဟ့ၣ်ပှၤတၢ်အါမးလၢပဃိလီၤ. လၢပတၢ်ဘူၣ်ထီၣ်ဘါထီၣ်နၤတဘျီအံၤ ပတဟဲခီလၢၤဘၣ်, ပဟဲစိာ်သကိးဒီးတၢ်မၤဘူၣ်ဖိတဆံးတက့ၢ်န့ၣ်လီၤ. နကသူၣ်လၢ်ပှၤလၢနဘီနမုၢ်တၢ်ဒိၣ်ထီၣ်လဲၢ်ထီၣ်န့ၣ်တက့ၢ်. ဆိၣ်ဂ့ၤစ့ၢ်ကီးဒ်တၢ်မၤဘူၣ်ဖိန့ၣ်တက့ၢ်. ဆိၣ်ဂ့ၤစ့ၢ်ကီးပှၤကိးဂၤဒဲးန့ၣ်တက့ၢ်. လၢခရံာ်မံၤအဃိန့ၣ်လီၤ ပသးဖိယၤဧၢ, အၤမ့ၣ်. တၢ်ဘျုးနီၢ်မးန့ၣ်လီၤ. စံးဘျုးဘၣ်သူၣ်ဘီၣ်သးစၢ်ကိးဒံနီၢ်ဂၤဒဲး လၢဟ့ၣ်ထီၣ်ကလုၢ်ဖိလၢအမူ, စံးဘျုးဘၣ်ပှၤလၢဒ့န့ၢ်ပှၤတၢ်ကိးဒံနီၢ်ဂၤဒဲးန့ၣ်လီၤ. မ့ၢ်လၢတၢ်ရဲၣ်တၢ်ကျဲၤအဂုၤအဂၤတအိၣ်လၢၤဘၣ်အဃိ, ဆိစံးဘျုးဘၣ်ကစၢ်ယွၤဒ်ပဃ့တ့ၢ်အီၤအသိး, ဟဲလီၤအိၣ်ဒီးပှၤလၢပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအခီၣ်ထံးအခၢၣ်သးအကတၢၢ်လဲၤသးဂ့ၤဂ့ၤဘၣ်ဘၣ်, ဒီးစံးဘျုးဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဂ့ၤ, စံးဘျုးဘၣ်ပသရၣ်သ့ၣ်တဖၣ် လၢတီခိၣ်ရိၣ်မဲန့ၢ်ပှၤလၢ praise and worship သ့ၣ်တဖၣ်မ့ၢ်ဂ့ၤ, ဒ့န့ၢ်ပှၤတၢ်မ့ၢ်ဂ့ၤ, ပှၤလၢအဖီၣ်န့ၢ်ပှၤစဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးပစံးဘျုးဘၣ်ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ဒီးပစံးဘျုးဆိပာ်ပသရၣ်ဟ့ၣ်သါလၢကဃ့ဘါထုကဖၣ်န့ၢ်ပှၤတၢ်မ့ၢ်ဂ့ၤ, စံးဘျုးဆိပာ်ပသရၣ်ဒိၣ်လၢကဆိၣ်ဂ့ၤပျၢ်တၢ်န့ၣ်လီၤ. ခဲအံၤ ပကသးဝံၣ်သကိးတၢ်ထုကဖၣ်အဆၢကတီၢ်ထဲတဆၢ မ့ၢ်ဝံၤဒီးပသရၣ်ဟ့ၣ်သါနီၢ်ကစၢ်ဒၣ်ဝဲ ကဆှၢပှၤလၢတၢ်ထုကဖၣ်, မ့ၢ်ဝံၤဒီးပကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်နီၢ်ကစၢ်ဒၣ်ဝဲ ကဆိၣ်ဂ့ၤပျၢ်တၢ်န့ၣ်လီၤ. ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ, မၤဖျါကယဲၢ်ယသးလီၤတၢ်, တၢ်ကီတၢ်ခဲမ့ၢ်ဘၣ်ယၤဒီး, ဒ်သိးကပူၤတၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ, တၢ်ထုကဖၣ်အဆၢကတီၢ်. တၢ်လၢတၢ်ပှဲၤကစၢ်ပပၢ်သးဘိယွၤဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. တၢ်အိၣ်မူတၢ်လဲၤခီဖျိခဲလၢာ် လၢပလဲၤခီဖျိဘၣ်အံၤန့ၣ်, တမ့ၢ်လၢပဆှၢလီၤပသးဘၣ်, တမ့ၢ်လၢပတၢ်ကူၣ်သ့ကူၣ်ဘၣ်, ဒီးတမ့ၢ်လၢပတၢ်မနုၤမးအဃိဘၣ်. မ့ၢ်ဒၣ်လၢကစၢ်ယွၤအတၢ်အဲၣ်ပှၤ, ကစၢ်အတၢ်သးကညီၤပှၤ, ဒီးကစၢ်အစိၤစီဆှံဆှၢပှၤအဃိဒီးပအိၣ်မူဘၣ်. ခီဖျိလၢကစၢ်အတၢ်သူၣ်ကညီၤသးကညီၤအဃိဒီး ပအိၣ်ဒံးဒီးတၢ်မူအသါလၢကစၢ်ဟ့ၣ်ပှၤ, ခီဖျိလၢကစၢ်အတၢ်အဲၣ်ပှၤအဃိဒီး ပအိၣ်ဒီးတၢ်ဂံၢ်ဆူၣ်ဘါဆူၣ် လၢသးသမူတၢ်လဲၤသ့ၣ်တဖၣ်အပူၤအဃိဒီး ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒီးတကတီၢ်နၣ်ရံၣ်ခဲအံၤ လီၤဆီဒၣ်တၢ် ပစံးဘျုးကစၢ်ယွၤလၢပသးဒီတဖျၢၣ်ညါ လၢကစၢ်အိၣ်ဒီးပှၤ, ကစၢ်ဆိၣ်ဂ့ၤပှၤ, ကစၢ်ဆှၢပှၤတကးဒံးဘၣ် ကစၢ်ကတိၤတၢ်ဒီးပှၤ ခီဖျိကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီး ပၢ်ဧၢ, တၢ်ဘျုးဒိၣ်မးန့ၣ်လီၤ. မ်ကစၢ်မ့ၢ်ဘၣ်တၢ်စံးထီၣ်ပတြၢၤဘၣ်တၢ်ပာ်လၤပာ်ကပီၤစိၤစိၤဃၣ်ဃၣ် တုၤလၢတၢ်လၢတၢ်ပှဲၤတစုတက့ၢ်. ပၢ်ယွၤဧၢ, တဟါညါအံၤ ယွၤအကလုၢ်ကထါတၢ်မ့ၢ်တၢ်တီလၢကတိၤတၢ်ဒီးပှၤ ပဝဲဒၣ်လၢအမ့ၢ်သူၣ်ဘီၣ်သးစၢ်သ့ၣ်တဖၣ် လၢပကဟံးထီၣ်ဖီၣ်ထီၣ်မူဒါဒီးတၢ်ဖံးတၢ်မၤသ့ၣ်တဖၣ်, ပဘၣ်ဆူၣ် ပဘၣ်အါ လၢတၢ်ထုကဖၣ်သပှၢ်ပှၢ်န့ၣ်လီၤ. အဃိဒီးကစၢ်သးဘိယွၤဧၢ, တၢ်ထုကဖၣ် မ့ၢ်ဝဲဒၣ်ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ် အတၢ်သးထီၣ်သးလီၤကလံၤကျိၤလီၤ. မ့တမ့ၢ်လၢတၢ်ထုကဖၣ်, မ့တမ့ၢ်လၢတၢ်ကတိၤတၢ်ဒီးကစၢ်ယွၤ လၢတနံၤဘၣ်တနံၤအတၢ်အိၣ်မူအပူၤန့ၣ် ကစၢ်ဧၢ, ပဆိကမိၣ်လီၤပတၢ်အိၣ်မူဒၣ်လဲာ်တဘူၣ်ဘၣ်. မ့ၢ်ဂ့ၢ်ဒ်လဲၣ် ကစၢ်သးဘိယွၤဧၢ, ပှၤလၢအမၤစၢၤပှၤ လၢတၢ်မၤစၢၤလီၤဆီဒၣ်တၢ်အပူၤန့ၣ် တမ့ၢ်ပှၤအဂုၤအဂၤဘၣ်. မ့ၢ်ထဲဒၣ်ကစၢ်တဂၤဃီလီၤ. အဃိဒီးကစၢ်လိၣ်ဘၣ် ပကကိးထီၣ်တၢ်သးကညီၤဆူကစၢ်အအိၣ်, ဒီးပကဘါထုကဖၣ် ပကကတိၤတၢ်ဒီးကစၢ်ထီဘိတဘိယူၢ်ဃီ ဒ်တဟါညါအံၤ ကစၢ်ကတိၤတၢ်ဒီးပှၤ ကစၢ်ဒုးသ့ၣ်နီၣ်ထီၣ်ပဝဲသူၣ်ဘီၣ်သးစၢ်သ့ၣ်တဖၣ် လီၤတံၢ်လီၤဆဲးအဃိဒီးတၢ်ဘျုးဒိၣ်မးန့ၣ်လီၤ. ဆိၣ်ဂ့ၤဘၣ်ပသရၣ်မုၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ ကစၢ်ကဆိၣ်ဂ့ၤ မ့ၢ်ကစၢ်အဖိမုၣ်တဂၤလၢ ကစၢ်သူအီၤ လၢဘီမုၢ်တၢ်သးခုကစီၣ်တၢ်ဖံးတၢ်အဃိဒီး ကစၢ်ကဆိၣ်ဂ့ၤ ကစၢ်သူအီၤ ဒီးတၢ်အိၣ်မူဆူညါ လၢကမူဒီးမၤလၤကပီၤဘၣ်ဒံးကစၢ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်လီၤ. ဒ်န့ၣ်အသိးတဟါညါအံၤ ပှၤလၢအမၤသကိးတၢ် စးထီၣ်လၢပကရၢခိၣ်နီၢ်ကစၢ်ဒၣ်ဝဲ ဒီးတုၤလီၤလၢပှၤမၤသကိးတၢ် ပပုၢ်သ့ၣ်တဖၣ်လၢသုးကျဲၤကွၢ်ထွဲစဲးဖီကဟၣ် ရၤလီၤကစၢ်အကလုၢ်ကထါ ဃုာ်ဒီးပပုၢ်သ့ၣ်တဖၣ်လၢ ဒိ camera က ကိးဒံနီၢ်ဂၤဒဲးပူၤ လၢအဆှၢပှၤလၢတၢ်ဒ့ သူၣ်ဘီၣ်သးစၢ်သ့ၣ်တဖၣ်လၢမၤလၤကပီၤကစၢ်ယွၤ, သူၣ်ဘီၣ်သးစၢ်လၢအိၣ်လၢကစၢ်ခီၣ်ထံးမဲာ်ညါလၢတၢ်တီၤလီၤလၢသူၣ်လၢသးနီၢ်နီၢ်, ဒီးယွၤအပှၤဂီၢ်မုၢ်သ့ၣ်တဖၣ်လၢ ဘူၣ်သကိးဘါသကိးတၢ်လၢတကတီၢ်နာ်က့ ကစၢ်ဧၢ, နကဆိၣ်ဂ့ၤဆိၣ်ဝါ ဒီးနကသးကညီၤမၤပှဲၤက့ၤန့ၢ်တၢ်လၢအလိၣ်ဒီးအဝဲသ့ၣ်တဖၣ် ခီဖျိလၢတၢ်ဘျုးတၢ်ဖှိၣ်အမ့ၢ်အတီလၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ပၢ်ယွၤဧၢ, တဟါညါအံၤဒ်မ့ၢ်ဝဲဒၣ်သူၣ်ဘီၣ်သးစၢ်တၢ်ဘူၣ်တၢ်ဘါအဆၢကတီၢ်အသိးဒီး လီၤဆီဒၣ်တၢ်သဲးဒီးဘါထုကဖၣ်ဆၢဂ့ၤဆၢဝါကစၢ်ဖိမါသူၣ်ဘီၣ်သးစၢ်သ့ၣ်တဖၣ်န့ၣ်လီၤ. တၢ်မၤတံာ်တာ်, တၢ်မၤပျံၤမၤဖုး, ဒီးတၢ်အိၣ်ဝဲဒၣ်အကလုာ်ကလုာ်မျိုးမျိုး လၢအဝဲသ့ၣ်တၢ်လဲၤခီဖျိသ့ၣ်တဖၣ်အပူၤလီၤ. ဘၣ်ဆၣ်ကစၢ်သးဘိယွၤဧၢ, ပပလၢၢ်ဘၣ်တၢ်လီၤလိၢ်လီၤလး လၢကစၢ်အတၢ်အံးကွၢ်ပၢဆှၢသူၣ်ဘီၣ်သးစၢ်သ့ၣ်တဖၣ် မ့ၢ်တၢ်လၢအလီၤလိၢ်လီၤလးလီၤဘီလီၤမုၢ်အဃိဒီး တၢ်ဘျုးဒိၣ်မးန့ၣ်လီၤ. တၢ်အိၣ်သးတၢ်မၤအသး မ့ၢ်ကိၢ်မ့ၢ်ဂီၤမ့ၢ်ကီမ့ၢ်ခဲထဲလဲၣ်ထဲလဲၣ်ဘၣ်ဆၣ်သနာ်က့ဒီးကစၢ်ဧၢ, တၢ်တသ့ဒီးကစၢ်ယွၤတအိၣ်တၢ်နီတမံၤဘၣ်. တၢ်မ့ၢ်တၢ်တီတမံၤန့ၣ် ပကနာ်အီၤ, ဒီးပကလဲၤသကိးတၢ်လၢကစၢ်အဂံၢ်အဘါ, ပကသူၣ်ဖှံသးညီသူၣ်ခုသးခုလၢကစၢ်အပူၤ မ့ၢ်အဂ့ၢ်ဒ်လဲၣ် ကယဲၢ်မ့ၢ်တၢ်ကီတၢ်ခဲခဲလၢာ်ခဲဆ့ ကယဲၢ်မ့ၢ်တၢ်အၢတၢ်သီသ့ၣ်တဖၣ်န့ၣ် အိၣ်ဒၣ်လၢကစၢ်အဖီလာ်. အဃိဒီးပၢ်ယွၤတၢ်ဘျုးလီၤ. ဒ်နဆှၢတ့ၢ်လံသူၣ်ဘီၣ်သးစၢ်သ့ၣ်တဖၣ်အသိး, အဝဲသ့ၣ်အတၢ်လဲၤဆူညါသးကညီၤဒီး စိာ်ဆှၢဘၣ်အဝဲသ့ၣ်တဂၤဒီးကိးဒံနီၢ်ဂၤဒဲး, ဒီးဒုးပူၤဒုးဖျဲးလၢကယဲၢ်မ့ၢ် တၢ်ဖီၣ်ဃာ်စၢဃာ်, တၢ်အၢတၢ်သီအက့ၢ်အဂီၤအကလုာ်ကလုာ်မျိုးမျိုး, တၢ်တြီမၤတံာ်တာ်, တၢ်လ့ပစီ, တၢ်ကွဲးကၠီၣ်သီသ့ၣ်တဖၣ်, မ့ၢ်ပတၢ်အးလီၤဆူကစၢ်အိၣ်သပှၢ်ပှၢ်လီၤ. ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိး, ဆိၣ်ဂ့ၤဘၣ်စ့ၢ်ကီးဒံး ကစၢ်ဖိမါသူၣ်ဘီၣ်သးစၢ်သ့ၣ်တဖၣ် အါဒၣ်တၢ်တက့ၢ်လၢတၢ်မၤလိမၤဒိးအတီၢ်ပူၤလီၤ. အဃိဒီးကစၢ်ကဆိၣ်ဂ့ၤအဝဲသ့ၣ်, တနီၤန့ၣ် ဘၣ်မၤလိသကိးတၢ်လၢမဲာ်သကိးမဲာ်, တနီၤဒုးဘၣ်မၤလိသကိးတၢ်လၢဆဲးကျိးန့ၢ်တီၤ, တနီၤန့ၣ်ကစၢ်သးဘိယွၤဧၢ, ဘၣ်ဃုတၢ်ကူၣ်ဘၣ်ကူၣ်သ့ လၢတၢ်ကတံာ်ကတူာ် တၢ်ကတံာ်ကဆူးအပူၤလီၤ. ဘၣ်ဃုဝဲဒၣ်ကီကီခဲခဲလီၤ. အဃိဒီးကစၢ်သးဘိယွၤဧၢ, ကမ့ၢ်ပှၤသ့ၣ်တဖၣ်လၢ ပာ်လုၢ်ပာ်ပှ့ၤ တၢ်ကူၣ်ဘၣ်ကူၣ်သ့အလုၢ်အပှ့ၤ, ဒီးကအိၣ်ဒီးတၢ်ဂုာ်ကျဲးစၢး, မ့မ့ၢ်လၢတၢ်ကူၣ်သ့တၢ်သ့ၣ်ညါလၢအလိၣ်ဒီးအဝဲသ့ၣ်န့ၣ် ကစၢ်ကတဲာ်ကတီၤဒီးဟ့ၣ်လီၤအဝဲသ့ၣ်လံ. အဃိဒီးလၢအဝဲသ့ၣ်တခီပၤကအိၣ်ဒီးတၢ်ဂုာ်ကျဲးစၢးတၢ်သပှၢ်ပှၢ်, ဒီးကမ့ၢ်ပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် ဒ်အသးဒ်အတီၤဒၣ်ဝဲအသိး ကဖျိထီၣ်ဘၣ်တနံၤတတီၤတနံၤတတီၤဂ့ၤဂ့ၤဘၣ်ဘၣ်, မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, ဒ်န့ၣ်အသိးသူၣ်ဘီၣ်သးစၢ်တနီၤ လၢအိၣ်လၢတၢ်ဖံးတၢ်မၤအပူၤ, တနီၤန့ၣ်လၢထံဂၤကီၢ်ဂၤလၢဘၣ်လဲၤဖံးလဲၤမၤ, တနီၤလၢထံဆၢကီၢ်ဆၢသ့ၣ်တဖၣ်ဒီးတနီၤလၢထံလီၢ်ကီၢ်ပူၤလီၤ. ကစၢ်သးဘိယွၤဧၢ, လၢတၢ်ဖံးတၢ်မၤအပူၤ, တၢ်မၤတံာ်တာ်, တၢ်ကွၢ်ဆၢၣ်မဲာ်သ့ၣ်တဖၣ် ဘၣ်သ့ၣ်သ့ၣ်ကအိၣ်ဝဲဒၣ်, ဘၣ်ဆၣ်သနာ်က့ဒီး ကမ့ၢ်ပှၤသ့ၣ်တဖၣ်လၢလဲၤတၢ်လၢကစၢ်အဂံၢ်အဘါ, လၢတၢ်ကီတၢ်ခဲအပူၤဒၣ်လဲာ်န့ၣ် ကထံၣ်ဘၣ် ကစၢ်အကလုၢ်စီဆှံသ့ၣ်တဖၣ်သူၣ်ဒွဲၣ်ဝးတရံးအီၤ, လၢတၢ်မၤကွၢ်သ့ၣ်တဖၣ်အပူၤဒၣ်လဲာ်န့ၣ် ကထံၣ်ဘၣ်ယွၤအစိစီဆှံစိာ်ကဖီထီၣ်အဝဲသ့ၣ်, ဒီးလၢတၢ်အိၣ်မူတၢ်လဲၤခီဖျိခဲလၢာ်အပူၤန့ၣ် ကမ့ၢ်ပှၤသ့ၣ်တဖၣ်လၢ စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤ ဒီးကအိၣ်မူ ဒ်တၢ်ဘၣ်ကစၢ်သးပှၢ်ညီအသး ယွၤအမံၤကဒိးဘၣ်တၢ်စံးထီၣ်ပတြၢၤတၢ်မၤလၤကပီၤ, ပဆၢဂ့ၤဆၢဝါဘါထုကဖၣ်လီၤ. ဒ်န့ၣ်အသိးပၢ်သးဘိစီဆှံယွၤပကစၢ်ဧၢ, တနံၤညါအံၤ သူၣ်ဘီၣ်သးစၢ်သ့ၣ်တဖၣ် ဘၣ်သ့ၣ်သ့ၣ်ကအိၣ်လၢသူၣ်ဘီၣ်သးစၢ်အလီၢ်လီၤ. ဘၣ်ဆၣ်မုၢ်ကအိၣ်ဝဲတနံၤ လၢအဝဲသ့ၣ်တဖၣ်ကဘၣ်ဟံးထီၣ်ဖီၣ်ထီၣ်မူဒါ တၢ်ဖံးတၢ်မၤ လၢနီၢ်ခိ လၢနီၢ်ခိ, တနီၤကမ့ၢ်လၢသူၣ်လၢသး ဒီးတနီၤစ့ၢ်ကီးပၢ်ယွၤ လၢတၢ်ဟ့ၣ်ခီဟ့ၣ်နီၤ, လၢတၢ်သိၣ်လိနဲၣ်ယုၤ, လၢတၢ်ကူစါယါဘျါ, လၢတၢ်မၤအကလုာ်ကလုာ်မျိုးမျိုးသ့ၣ်တဖၣ်အပူၤ, မုၢ်တနံၤကဘၣ်မ့ၢ်ပှၤသ့ၣ်တဖၣ်လၢ ဟံးထီၣ်ဖီၣ်ထီၣ်ဖံးမၤ, ဒီးဘၣ်တီခိၣ်ရိၣ်မဲက့ၤယွၤအပှၤဂီၢ်မုၢ်သ့ၣ်တဖၣ်, ကဘၣ်ဆှၢပှၤလၢအဘၣ်ထွဲဒီးအီၤသ့ၣ်တဖၣ်, ဒီးကဘၣ်ဆၢထၢၣ်ဂၢၢ်ကျၢၤ လၢထံကီၢ်, ဒီးပှၤကလုာ်အဂီၢ် လၢတၢ်သးခုကစီၣ်တၢ်ဖံး အဃိဒီးကစၢ်သးဘိယွၤဧၢ, ပဆၢဂ့ၤဆၢဝါဘါထုကဖၣ်, တနံၤအံၤမ့မ့ၢ်ဒၣ်ကယၢၢ်သးစၢ် မုၢ်ကဝဲတ့ၢ်အဝဲသ့ၣ် ကဲထီၣ်ပှၤလၢအဖျိစိ ခိၣ်ဒိၣ်နၢ်လဲၢ် မံၤဟူသၣ်ဖျါလၢတၢ်ဂ့ၤတကပၤ, ဒီးကမ့ၢ်ပှၤသ့ၣ်တဖၣ်အိၣ်ဒီးအလီၢ်အလၤ, ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဆိၣ်ဝါ, ကမ့ၢ်ပှၤသ့ၣ်တဖၣ်လၢကဲထီၣ် တၢ်ကွၢ်လိအဂ့ၤကတၢၢ်, ကဲထီၣ်တၢ်အုၣ်သးတၢ်လၤကပီၤအဂ့ၤကတၢၢ် လၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်ဒီး, မ့ၢ်ပတၢ်ဆၢဂ့ၤဆၢဝါဘါထုကဖၣ် ဒီးအးလီၤဆူကစၢ်အစုပူၤလီၤ. လၢအကျါကစၢ်သးဘိယွၤဧၢ, သူၣ်ဘီၣ်သးစၢ်အိၣ်ဝဲတနီၤ လၢတၢ်လုၢ်ဖဲသးမၤဖဲသး မူဒံးတၢ်ဘၣ်အသးသ့ၣ်တဖၣ်အိၣ်ဝဲဒၣ်, ဒီးတနီၤလံ လၢတၢ်တၤကျိၣ်တၤစ့ တၢ်အီၣ်တၢ်အီ ဒီးလၢတၢ်စၢဃာ်အကလုာ်ကလုာ်မျိုးမျိုးသ့ၣ်တဖၣ်အပူၤန့ၣ် ပဘါထုကဖၣ်လီၤ. ဒ်သိးဒီးကထူၣ်ဖျဲးထီၣ်က့ၤအဂီၢ်န့ၣ်ဒီး အဝဲသ့ၣ်အနီၢ်ကစၢ်ဒၣ်ဝဲ ကဘၣ်မၤသကိးတၢ်န့ၣ်လီၤ. အဃိဒီးကစၢ်ဧၢ, တၢ်စၢဃာ် လၢအဝဲသ့ၣ်ဟးထီၣ်ကွံာ်ဝဲတသ့တန့ၢ်တမံၤအံၤန့ၣ် လၢပှၤနစၤရ့းဖိယ့ၣ်ၡူးခရံာ်မံၤ ပနီၣ်ထီၣ်ဟီထီၣ်ကွံာ် ထူၣ်ဖျဲးထီၣ်က့ၤဝဲ, ဒီးကအိၣ်မူက့ၤဒ်တၢ်ဘၣ်ကစၢ်အသး ပှၤကညီအသး, ဒီးကဒိးန့ၢ်က့ၤတၢ်သူၣ်ခုသးခုအမ့ၢ်အတီလၢခီဖျိသးလၢကစၢ်ယွၤ, ဒီးမုၢ်တနံၤကကဲထီၣ်က့ၤပှၤအုၣ်သးအဂ့ၤကတၢၢ် လၢပှၤလၢအဘၣ်ထွဲဒီးအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးသူၣ်ဘီၣ်သးစၢ်ကိးဒံနီၢ်ဂၤဒဲး တၢ်အိၣ်မူ ကမ့ၢ်တၢ်အိၣ်မူလၢမၤန့ၢ်ကစၢ်ယွၤလီၤတံၢ်လီၤဆဲးလၢတၢ်အိၣ်မူပူၤ, အဝဲသ့ၣ်ဘၣ်သ့ၣ်သ့ၣ် လၢတၢ်အိၣ်မူတၢ်လဲၤခီဖျိလၢသးနံၣ်လၢအဃိဒီး ကပျံၤတၢ်ကဘၣ်ယိၣ်တၢ်လီၤ. လၢတၢ်သ့ၣ်တဖၣ်အံၤအမဲာ်ညါ ကမ့ၢ်ပှၤသ့ၣ်တဖၣ်လၢပျံၤကစၢ်ယွၤဒိၣ်ဒိၣ်အါအါ, ကမ့ၢ်ပှၤသ့ၣ်တဖၣ်လၢယူးယီၣ်ကစၢ်ယွၤဒိၣ်ဒိၣ်အါအါ, ဒီးကမ့ၢ်ပှၤသ့ၣ်တဖၣ်လၢဒိကနၣ်ကစၢ်အကလုၢ်ကထါတၢ်မ့ၢ်တၢ်တီဒိၣ်ဒိၣ်အါအါဒီး မုၢ်တနံၤ အဝဲသ့ၣ်တဖၣ်ကမ့ၢ်စ့ၢ်ကီးပှၤသ့ၣ်တဖၣ်လၢမၤန့ၢ်တၢ်မၤနၢၤတၢ် လၢအသးသမူအနံၣ်လါတၢ်လဲၤခီဖျိခဲလၢာ်အပူၤန့ၣ် မ့ၢ်ပတၢ်ဆၢဂ့ၤဆၢဝါဘါထုကဖၣ်လီၤ. ပၢ်သးဘိယွၤဧၢ, သူၣ်ဘီၣ်သးစၢ်တနီၤ ဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလီၤ. တၢ်ဆူးတၢ်ဆါလၢဘၣ်လဲၤခီဖျိကွၢ်ဆၢၣ်မဲာ်အံၤန့ၣ်ဒီး တနီၤနီၤန့ၣ် ဘၣ်အိၣ်ကသံၣ်ဖီၣ်ကသီဖီၣ်သ့ၣ်တဖၣ် လၢအါနံၣ်အါလါအိၣ်ဝဲဒၣ်, တနီၤစ့ၢ်ကီး ကစၢ်သးဘိယွၤဧၢ, ဘၣ်ဒိးပျးအသးတဘျီဘၣ်တဘျီစ့ၢ်ကီးအိၣ်ဝဲဒၣ်, ဒီးသူၣ်ဘီၣ်သးစၢ်ဒ်သိးအံၤသ့ၣ်တဖၣ်အဂီၢ် ပဘါထုကဖၣ် ပဆၢဂ့ၤဆၢဝါက့ၤဝဲသ့ၣ်လီၤ. တၢ်ဆူးတၢ်ဆါလၢကစၢ်မၤဘျါတသ့တအိၣ်နီတမံၤဘၣ်. လိၣ်ထဲတမံၤလၢအမ့ၢ်တၢ်နာ်နီၢ်နီၢ်အံၤ ကအိၣ်လၢအဝဲသ့ၣ်တၢ်အိၣ်မူအပူၤ, ဒီးအတၢ်နာ်အဂံၢ်ကစဲၤလီၤဝဲ, ဒီးကဒိးန့ၢ်ဘၣ်တၢ်မၤဘျါက့ၤအဝဲသ့ၣ်, ဒီးကသူၣ်ခုသးခုသူၣ်ဖှံသးညီဘၣ်လၢအတၢ်အိၣ်ဆူၣ်အိၣ်ချ့အဃိ, ပဆၢဂ့ၤဆၢဝါဘါထုကဖၣ် ဒီးပလိၣ်ကစၢ်အတၢ်မၤစၢၤသပှၢ်ပှၢ်လီၤ. ကစၢ်သးဘိယွၤဧၢ, ပသူၣ်ဘီၣ်သးစၢ်သ့ၣ်တဖၣ် တကးဒံးဘၣ် ပအိၣ်ဒီးသူၣ်ဘီၣ်သးစၢ်လၢခရံာ်တၢ်အိၣ်ဖှိၣ်တဖှိၣ်ဘၣ်တဖှိၣ်အသးကံၢ်ပူၤ, တကးဒံးဘၣ်အမဲာ်ညါန့ၣ် သူၣ်ဘီၣ်သးစၢ်လၢအိၣ်လၢထံဆၢကီၢ်ဆၢ အိၣ်လၢထံဂၤကီၢ်ဂၤ သူၣ်ဘီၣ်သးစၢ်ကိးဂၤဒဲးအတၢ်အိၣ်မူ, ပဘါထုကဖၣ်ဒီးပအးလီၤဆူကစၢ်အစုပူၤလီၤ. သုတမ့ၢ်ပှၤသ့ၣ်တဖၣ်လၢလဲၤတၢ်ဒ်အတၢ်ထံၣ် အတၢ်ဆိကမိၣ်ဒီးအတၢ်ကူၣ်သ့ကူၣ်ဘၣ်အသိး, မ့ၢ်တခီကလဲၤတၢ်လၢ ကစၢ်အတၢ်စိၤဆှီအသိး, ကလဲၤတၢ်ဒ်ကစၢ်အတၢ်နဲၣ်အီၤအသိး, ဒီးကလဲၤတၢ်လၢအသး အတၢ်နာ်အတၢ်ထံၣ် လၢယွၤအသးမုၢ်စီဆှံဒုးနဲၣ်အီၤ, ဒီးဖဲဖံးတၢ်မၤတၢ်လဲၤတၢ်က့ၤတၢ်တပူၤလၢ်လၢ်န့ၣ် ကဒိးန့ၢ်ဘၣ်တၢ်အစၢလၢအမ့ၢ်တၢ်မၤနၢၤ, တၢ်ဆိၣ်ဂ့ၤဆိၣ်ဝါ, တၢ်သူၣ်ခုသးခု, သးတၢ်ဃူတၢ်ဖိး, တၢ်မုာ်တၢ်ခုၣ် လၢခီဖျိလၢကစၢ်, ဒီးမ့ၢ်ပတၢ်ဆၢဂ့ၤဆၢဝါ, ဒီးမ့ၢ်ပတၢ်အးလီၤဝဲသ့ၣ်တၢ်အိၣ်မူခဲလၢာ်ဆူကစၢ်အစုပူၤလီၤ. ကစၢ်သးဘိယွၤ တၢ်လၢအလိၣ်ဒီးသူၣ်ဘီၣ်သးစၢ်သ့ၣ်တဖၣ် အိၣ်အါမး, ပမ့ၢ်ဃ့ဒီးလၢာ်တန့ၢ်ကတၢၢ်တသ့ဘၣ်. ဒ်တၢ်လၢအလိၣ်ဒီးအဝဲသ့ၣ်, ဒ်အကြၢးအသိး, ယွၤပကစၢ်ကသးကညီၤဆိၣ်ဂ့ၤဆိၣ်ဝါကတဲာ်ကတီၤဒုးလၢထီၣ်ပှဲၤထီၣ်ဘၣ် ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဒီးပအဲၣ်ဒိးဆၢဂ့ၤဆၢဝါဘါထုကဖၣ်လီၤဆီဒၣ်တၢ် ပပုၢ်ဆံးဖိဆံးသ့ၣ်တဖၣ်, အဝဲသ့ၣ်စ့ၢ်ကီးမုၢ်တနံၤ ကဘၣ်ထီၣ်ဝဲဒၣ်လၢသူၣ်ဘီၣ်သးစၢ်အလီၢ်လီၤ. အဃိဒီး လၢတၢ်ရ့ဒီးကစၢ်ယွၤ, လၢတၢ်ဒိကနၣ်, လၢတၢ်ဖးကစၢ်အကလုၢ်ကထါတၢ်မ့ၢ်တၢ်တီ, လၢတၢ်တိၢ်န့ၢ်ဖံးဃာ်ယွၤအကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်န့ၣ် ကမ့ၢ်ပှၤသ့ၣ်တဖၣ်လၢလူၤဝဲ လီၤတံၢ်လီၤဆဲး, မၤဝဲအဂ့ၤကတၢၢ်, ဒီးတိၢ်န့ၢ်ဖံးဃာ်လၢသးလၢာ်ဘၣ်ဘၣ်အလိၤ, ဒီးမုၢ်တနံၤဖဲလၢအဝဲသ့ၣ်ထီၣ်လၢသးစၢ်အဆၢကတီၢ်န့ၣ်ဒီး ကကဲထီၣ်က့ၤတၢ်ဘျုးတၢ်ဖှိၣ်လၢအတၢ်အိၣ်မူအဂီၢ်န့ၣ် ပဆၢဂ့ၤဆၢဝါဘါထုကဖၣ်လီၤ. ဒီးပသ့ၣ်ညါဘၣ်လၢဖိဆံးအါဂၤ အခဲအံၤန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ်ဘၣ်ဃးဒီး တၢ်ပသိၣ်ဆါ ဒီးတၢ်ဆူးတၢ်ဆါလၢဘၣ်ဃးဒီးကလံၤကျိၤသ့ၣ်တဖၣ်လီၤ. ပဘါထုကဖၣ်ဆၢဂ့ၤဆၢဝါ ပိာ်မုၣ်ဖိခွါဖိဆံး လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ဆူးတၢ်ဆါအကျါန့ၣ် သ့ၣ်ညါဘၣ်လၢဖိမုၣ် ဖီဘၣ်ဆိၣ်ဂ့ၤ လၢအိၣ်လၢတၢ်ဆါဟံၣ် ကစၢ်ကဆိၣ်ဂ့ၤ, ကစၢ်အံးကွၢ်ပၢဆှၢမၤဘျါက့ၤန့ၢ်တၢ်ဆူးတၢ်ဆါ ဒ်န့ၣ်အသိး ဖိမုၣ်ဖိ Pretty Shine စ့ၢ်ကီး ကစၢ်ကဆိၣ်ဂ့ၤအီၤ, ကစၢ်ကမၤဘျါက့ၤန့ၢ်တၢ်ဆူးတၢ်ဆါခဲလၢာ်ခဲဆ့ ကဒိးန့ၢ်တၢ်သူၣ်ခုသးခု တၢ်ကဲက့ၤစံၣ်လီၤဘၣ်လၢတၢ်ဆါဟံၣ် မ့ၢ်ပတၢ်ဆၢဂ့ၤဆၢဝါထုကဖၣ်စ့ၢ်ကီးန့ၣ်လီၤ. ပၢ်ယွၤဧၢ, လၢတၢ်ခဲလၢာ်အပူၤ ပစံးဘျုးစံးဖှိၣ်စံးထီၣ်ပတြၢၤကစၢ်လီၤ. တကတီၢ်နၣ်ရံၣ်ခဲအံၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, ကစၢ်ဖိမုၣ်ဖိခွါခဲလၢာ် လၢဆူၣ်လီၤအခိၣ် ပာ်ဖှိၣ်ထီၣ်အသးလၢတၢ်သးတဖျၢၣ်ဃီ လၢတၢ်တီၢ်လီၤသကိးလၢကစၢ်အမဲာ်ညါအံၤ, တၢ်အိၣ်မူတၢ်လိၣ်သ့ၣ်တဖၣ် ကအိၣ်တဂၤတမံၤတဂၤတမျိုးလီၤ. တၢ်လိၣ်လၢနီၢ်ခိအိၣ်အသိးန့ၣ် တၢ်လိၣ်လၢသူၣ်လၢသးစ့ၢ်ကီးကအိၣ်ဝဲဒၣ်. ယွၤပကစၢ်ကဆိၣ်ဂ့ၤ ဒီးဒုးလၢထီၣ်ပှဲၤထီၣ်ဘၣ်ဒ်တၢ်ဘၣ်ကစၢ်အသးအသိးစ့ၢ်ကီးန့ၣ်တက့ၢ်. ဟါခီကျဲးစၢးကရၢတၢ်ဘူၣ်တၢ်ဘါမ့ၢ်ဝံၤဒီး ပၢ်သ့ၣ်တဖၣ် အိၣ်ဒီးတၢ်မၤလိကစၢ်အကလုၢ်ကထါ ဒီးလၢတခီပၤပအိၣ်စ့ၢ်ကီးဒီး ပသရၣ်ဒိၣ်နီၢ်ကစၢ်ဒၣ်ဝဲ လၢကဘၣ်လဲၤဝဲဒၣ်လၢတၢ်ဘၣ်မိၣ်ဘၣ်မး လၢမ့ၢ်တၢ်မၤမုာ်တၢ်ဘူၣ်တၢ်ဘါ ကစၢ်ကဆိၣ်ဂ့ၤ သရၣ်ဒိၣ်တၢ်လဲၤတၢ်က့ၤသ့ၣ်တဖၣ် ဃုာ်ဒီးပဝဲပၢ်ကိးဒံနီၢ်တၢ်မၤလိကစၢ်အကလုၢ်ကထါ ယွၤပကစၢ် ပဟ့ၣ်လီၤအါလီၤဆိတၢ်ခဲလၢာ်ဆူကစၢ်အစု ပသ့ၣ်ညါလၢမ့တမ့ၢ်လၢကစၢ် ပမၤတၢ်မနုၤမးတသ့ဘၣ် တၢ်ခဲလၢာ်န့ၣ်မ့ၢ်ဒၣ်ကစၢ်လီၤ. အဃိဒီး ပၢ်ဧၢ, တၢ်အိၣ်မူ လၢအိၣ်လီၤတဲာ်ခဲလၢာ် ပဟ့ၣ်လီၤအါလီၤဆူကစၢ်အစုပူၤလီၤ. ဆိၣ်ဂ့ၤပှၤ ဒီးဆှၢပှၤ ဟ့ၣ်ပစုမိၢ်ပှၢ် ပၢဒီးပၢၤက့ၤပှၤဒ်တၢ်ဘၣ်ကစၢ်အသး ပတၢ်ဂ့ၤတအိၣ်နီတမံၤဘၣ် ထဲလၢခရံာ်အမံၤအဃိပဃ့ စံးဘျုးကစၢ် ဒီးအးလီၤက့ၤတၢ်ခဲလၢာ်ဆူကစၢ်အစုပူၤ လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ဒိကနၣ်စၢ်ဧၢ, ဒိကနၣ်စၢ်ဧၢ, သရၣ်ပဃ့ကညး, ဒီးမၤမုာ်ပသး, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိ ပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒံးဘၣ်လၢတၢ်ညါသူၣ်စၢ်သးဘီၣ်သ့ၣ်တဖၣ်, ကိးဒံနီၢ်ဂၤဒဲးအလိၤ, လၢဘူၣ်သကိးဘါသကိးယွၤ, မၤလၤကပီၤသကိးကစၢ်လၢလီၤသနၢၣ် စးထီၣ်လၢသးစၢ်တၢ်အိၣ်ဖှိၣ်သရၣ်, ဃုာ်ဒီးဟံၣ်ဖိဃီဖိ, ဃုာ်ဒီးတၢ်ညါအံၤပှၤလၢအမၤသကိးတၢ်ဒိၣ်ဒိၣ်အါအါ, ကစၢ်တၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤကလီၤဘၣ်လၢ သရၣ်မုၣ် Doctor မုၢ်မုၢ်ဝါ လၢဟဲအိၣ်သကိးပဝဲသ့ၣ်တဖၣ်, ဃုာ်ဒီးတၢ်သးခုကစီၣ်တၢ်ဖံးတၢ်မၤဆူညါ, ယွၤအတၢ်မၤဘျါက့ၤကလီၤဘၣ်လၢဖိမုၣ်ဖီဘၣ်ဆိၣ်ဂ့ၤ, ဃုာ်ဒီး Pretty Shine, ဃုာ်ဒီးပှၤဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ်, ဒီးဘါထုကဖၣ်စ့ၢ်ကီးလၢဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်မိၣ်တၢ်မးသ့ၣ်တဖၣ်, တနၤညါအံၤတၢ်ဆၢကတီၢ်တၢ်ရဲၣ်တၢ်ကျဲၤ ကမၢစ့ၢ်တၢ်ပာ်လီၤက့ၤ, ဃုာ်ဒီးပကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်ဒီးတၢ်လဲၤတၢ်က့ၤလၢတၢ်သးခုကစီၣ် အဒိၣ်ကတၢၢ် ယွၤတၢ်ဆိၣ်ဂ့ၤကပၢပၢက့ၤ ဒူၣ်ဖိထၢဖိလၢအိၣ်လၢသရိာ်စိမိၤ Zoom meeting, Facebook Live Stream, YouTube ကိးဒံနီၢ်ဂၤဒဲးအလိၤ, တၢ်မူလၢပၢဒံးထံကလ့ၢ်ဒံးမဲာ်အသိး, မၤဒိၣ်အီၤဘၣ်ဒိၣ်, မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤပှၤကိးဒံနီၢ်ဂၤဒဲး တုၤတတီၤန့ၣ်တက့ၢ်. တၢ်ဘျုး.